လၢဂ့ၤကိးဂၤဒဲးလီၤ. တဟါညါအံၤန့ၣ် ပမ့ၢ်တစိာ်လံာ်စီဆှံ တဟါညါအံၤဘၣ်သ့ၣ်သ့ၣ် လံာ်စီဆှံလၢပမၤလိအီၤဒီး ယဆိကမိၣ်ပဖီၣ်အီၤခဲလၢာ်တမ့ၢ်ကမ့ၢ်ဘၣ်. ဘၣ်မနုၤလဲၣ် တၢ်စံၣ်စိၤတဲစိၤတခါ လၢတဟါညါအံၤပကမၤလိအီၤ, ဒီးအဒိၣ်ကတၢၢ်န့ၣ် လံာ်စီဆှံလၢပမၤလိဘၣ်အီၤန့ၣ် ပကက့ၤထိၣ်သတြီၤအီၤ ဒီးပတၢ်အိၣ်မူဒ်လဲၣ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၤအံၤန့ၣ် ပအဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါတတီၤ, ဒီးတချုးလၢပမၤလိဒုး ပကဘၣ်သ့ၣ်ညါဝဲဒၣ် background တခါအံၤ လီၤတံၢ်လီၤဆဲးလီၤ. ယဆိကမိၣ်မုၢ်က ပသရၣ်မုၣ်ဖးထီၣ်ဝဲဒၣ်န့ၣ် ခဲလၢာ်ဒ်ပနၢ်တပၢၢ်ဘၣ်ကွၢ်, ဘၣ်မနုၤလဲၣ် ဖဲစီၤပၤအိၣ်တဘျုးဒုၣ်တဘျုးဂၤ, ဒီးကွဲးဃာ်ဝဲလၢလံာ်စီဆှံကျိာ်အဃိန့ၣ် ပနၢ်တပၢၢ်ဘၣ်အဃိ ပကကွၢ်က့ၤလၢခံခါအကျိာ်တနီၤ လၢတနံၤညါအံၤ တၢ်မၤလိကစၢ်အကလုၢ်ကထါ လၢပကဟံးန့ၢ်ဒီးမၤန့ၢ် တၢ်လၢစီၤအၤဘြၤဟၣ်အအိၣ် လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ဒီးအဝဲဒၣ်မၤဝဲဒၣ်ဒ်လဲၣ်န့ၣ်လီၤ. ကဲ, ပမ့ၢ်ကဲထီၣ် ready လံန့ၣ် ဒ်သိး တဟါညါပကမၤန့ၢ်ကစၢ်ယွၤအကလုၢ်ကထါ ပကကွၢ်ဝဲဒၣ် လံာ် 1 မိၤၡ့ အဆၢဒိၣ် 14, ပကဟံးက့ၤ background လၢ ဟါဒီးဆၢကတီၢ်နၤအံၤန့ၣ်လီၤ. လံာ်စီဆှံတဆၢအံၤဖဲပဖးဝဲဒၣ်န့ၣ် အခံ verse, လံာ်စီဆှံတဆၢအံၤန့ၣ် အနီၣ်ဝံာ်ခံန့ၣ် စီၤအၤဘြၤဟၣ်အဝဲဒၣ်အၢၣ်လီၤဝဲဒၣ်တီတီလိၤလိၤ, တဲဒၣ်, ယယူာ်ထီၣ်ယစုဆူကစၢ်ယွၤ, ယတဟံးန့ၢ်တၢ်နီတမံၤလၢတၢ်မၤနၢၤတဘျီအံၤဘၣ်. အဃိန့ၣ် ဟါဒီးဆၢကတီၢ်နၤအံၤ ပကဟံးက့ၤ ဒီးပကမၤလိက့ၤဒၣ်ကစၢ်ယွၤအကလုၢ်ကထါ လၢပကနၢ်ဟူဘၣ်အီၤ ဒီးပကဖးအီၤစ့ၢ်ကီး အလီၢ်မံအိၣ်ဒီး ပကဒုးဘၣ်ထွဲက့ၤအီၤ, ဒီးတနံၤညါအံၤပတၢ်အိၣ်သးန့ၣ်လီၤ. ပကထံၣ်ဘၣ်ဒၣ်ဖဲန့ၣ် ပှၤလွံၢ်ဖု လၢလံာ်စီဆှံ 1 မိၤၡ့ 14 အဆၢဖိ 1 ဒီးတုၤလၢ 3 န့ၣ် ပကထံၣ်ဘၣ်ပှၤလွံၢ်ဖု, မ့ၢ်ဝဲဒၣ်ပှၤမနုၤသ့ၣ်တဖၣ်လဲၣ်န့ၣ် မ့ၢ်ဝဲဒၣ်စီၤပၤလွံၢ်ဂၤလၢအဝဲသ့ၣ်မၤသကိးတၢ်, မတၤမးမၤအီၤတနၢၤဘၣ်, မတၤမးဒုးအီၤတန့ၢ်ဘၣ်. လီၤဆီဒၣ်တၢ်အဝဲသ့ၣ်အလွံၢ်ဂၤအတၢ်ပာ်ဖှိၣ်သး မ့ၢ်ဝဲဒၣ်စီၤပၤမတၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်ဝဲဒၣ် ၡံနၤ, တၢ်လၢၡံနၤန့ၣ် လံာ်စီဆှံကျိာ်, မ့မ့ၢ်ပကျိာ်ခဲန့ၣ် မ့ၢ်ဒၣ်ဘၤဘူလိၣ်စီၤပၤ, ဘၣ်သ့ၣ်သ့ၣ်ခဲပတနၢ်ဟူဘူးဝဲကိၣ်, ဘၤဘူလိၣ်စီၤပၤ လၢအမ့ၢ်ဝဲဒၣ် စီၤအၤမရၤဖ့လံး, ဒီးခံဂၤတဂၤ လၢမ့ၢ်ဝဲဒၣ် အ့လးစးအစီၤပၤ, လၢမ့ၢ်ဝဲဒၣ် အၤရယိာ်, အၤရယိာ်, သၢဂၤတဂၤလၢမ့ၢ်ဒၣ်ပှၤလံာ်, ပှၤလံာ်, ဒီးပကသ့ၣ်ညါဘၣ်ဒၣ်လၢ အဝဲဒၣ် အမံၤဝဲဒၣ်မ့ၢ်ဒၣ် ကဒၣ်လၣ်အိၣ်မ့ၢ်, ပမးနီၣ်ဒုးကီကွၢ်, နာ်က့ပမ့ၢ်သ့ၣ်ညါစီၤပၤလွံၢ်ဂၤဒီး, ဒီးလွံၢ်ဂၤတဂၤန့ၣ် ကွဲးဃာ်လံာ်စီဆှံကွဲးဃာ်အံၤပာ်သူၣ်ပာ်သးနီၤ ကလုာ်ဂၤအစီၤပၤ, ဖဲလံာ်စီဆှံစ့ၢ်ကီး ယကွၢ်ဝဲဒၣ် ကလုာ်ဂၤအစီၤပၤမ့ၢ်တၢ်မနုၤလဲၣ်, ကလုာ်ဂၤအစီၤပၤမ့ၢ်တၢ်မနုၤလဲၣ်န့ၣ်, မ့ၢ်ဝဲဒၣ်စီၤပၤလၢပာ်ဖှိၣ်ဒံးအသး တမ့ၢ်ဘီမုၢ်တဘ့ၣ်ဘၣ်, ကွဲးဝဲဒၣ်, ဒီးကလုာ်တဖၣ်အစီၤပၤ လၢမ့ၢ်ဒၣ် တံဒလး, တံဒလး, အဝဲသ့ၣ်တဖၣ်အံၤန့ၣ် ပာ်ဖှိၣ်ထီၣ်အသး ခီဖျိလၢအဝဲသ့ၣ်တဖၣ်မၤသကိးတၢ်, ဒီးခီဖျိလၢအဝဲသ့ၣ်တဖၣ်အတၢ်အိၣ်ဃူအိၣ်ဖိးအဃိန့ၣ်, ပထံၣ်ဘၣ်အီၤဆူဆၢကတီၢ်ဖဲန့ၣ်န့ၣ်, အဝဲသ့ၣ်စီၤပၤလွံၢ်ဂၤအံၤ မ့ၢ်တၢ်လၢအဒိၣ်ဘၢတၢ်မနုၤညါ, ဘၣ်မနုၤအဃိဘၣ်တဲဒ်န့ၣ်လဲၣ်. ပကထံၣ်ဘၣ်ဒၣ် စဒိၣ်, ကမိရၤအစီၤပၤသ့ၣ်တဖၣ်, ဒီးတကးဒံးဘၣ် အၤဒမၤအစီၤပၤ, ဒီးတကးဒံးဘၣ် စဘိအံၤအစီၤပၤ, ဒီးဘ့လးအစီၤပၤယဲၢ်ဂၤ, ပာ်ဖှိၣ်ထီၣ်အသးဒီးဒုးအဝဲသ့ၣ်တနၢၤဘၣ်. အဝဲသ့ၣ်လွံၢ်ဂၤ လၢအတၢ်ပာ်ဖှိၣ်သးအံၤန့ၣ် ပှၤယဲၢ်ဝ့ၢ်ယဲၢ်ဝ့ၢ်စီၤပၤအံၤန့ၣ် ဒုးအီၤတနၢၤဘၣ်. အဃိန့ၣ် အဝဲသ့ၣ်တဖၣ် ဒ်သိးကထူၣ်ဖျဲးထီၣ်ဝဲဒၣ်, ဒ်သိးကထူၣ်ဖျဲးထီၣ်ဝဲဒၣ် လၢကလုာ်သ့ၣ်တဖၣ်အံၤအစီၤပၤအဂီၢ်န့ၣ်, အဝဲသ့ၣ်တဖၣ်ပမ့ၢ်ကွၢ်ဖဲအဆၢဖိ 4 န့ၣ် ဖျါဝဲဒၣ်ရှဲရှဲဒီးလီၤ. ဘၣ်ကဲဝဲဒၣ်ကုၢ် လၢစီၤပၤသ့ၣ်တဖၣ်အံၤအဖီလာ် ဘၣ်မၤဝဲဒၣ်စီၤပၤသ့ၣ်တဖၣ်အံၤအတၢ်န့ၣ် 12 နံၣ်လံ. စရီဝဲသ့ၣ်တဖၣ်ပာ်ဖှိၣ်ထီၣ်က့ၤသးယဲၢ်ဖု လၢကက့ၤထီဒါဒုးက့ၤဝဲဒၣ် စီၤပၤလွံၢ်ဖုန့ၣ်လီၤ. 13 နံၣ်အဝဲသ့ၣ်ဂဲၤကိၢ်အံၤ 14 နံၣ် အဝဲသ့ၣ်ဒုးတၢ် ဒီးပကထံၣ်ဘၣ်ဒၣ်လၢဒုးတၢ်တနၢၤအပျ့ၤန့ၣ် ဘၣ်ဂဲၤဆၢထၢၣ်ဃံး, ဒီးပှၤဖီၣ်အီၤန့ၣ်ခဲလၢာ်ခဲဆ့လၢအကျါန့ၣ် ပမ့ၢ်သးကဟဲလီၤ. ပှၤလၢကစၢ်ယွၤအပှၤဃုထၢအကျါ, လၢမ့ၢ်ဒၣ်စီၤအၤဘြၤဟၣ်အဖိဒိၣ်ခွါ, လၢမ့ၢ်ဒၣ်စီၤလိာ်လၢကစၢ်ယွၤ စီၤအၤဘြၤဟၣ်အဲၣ်အီၤဒ်အဖိခွါတဂၤအသိးန့ၣ်, အဝဲဒၣ်လဲၤအိၣ်ဘၣ်ဒၣ်လၢဝ့ၢ်ဖဲန့ၣ်အဃိန့ၣ်တုၤ စီၤပၤလွံၢ်ဂၤအံၤမၤနၢၤတၢ် ဒီးစိာ်ကွံာ်တၢ်ခဲလၢာ်န့ၣ် စိာ်ကွံာ်ဃုာ်စ့ၢ်ကီးဒီး စီၤလိာ်, ဒီးအတၢ်န့ၢ်သါသ့ၣ်တဖၣ်ခဲလၢာ်ခဲဆ့ ဆူအဝဲသ့ၣ်အတၢ်စိာ်မၢကဲကုၢ်လီၤ. အအံၤမ့ၢ်ဝဲဒၣ် လံာ်စီဆှံအတၢ်ကစီၣ်လၢအမ့ၢ်ဝဲဒၣ်ပတဲဝဲဒၣ်အ history လၢပကလဲၤအီၤဆူညါအံၤန့ၣ်, ကဲ စီၤအၤဘြၤဟၣ်ဒ်တသ့ၣ်ညါနီတမံၤဘၣ်. အဝဲအိၣ်တ့ၢ်ဝဲဒၣ်လၢကစၢၢ်ခိၣ်အဃိန့ၣ် မ့မ့ၢ်စီၤလိာ်န့ၣ် ဃုထၢဝဲဒၣ်တၢ်ပၢၤခိၣ်, အဃိန့ၣ်ပှၤဒုးဒီးပှၤက့ၤစိာ်ဝဲဒၣ် တၢ်ခဲလၢာ်ခဲဆ့လံန့ၣ်လီၤ. ကဲ ပကဖးသကိးလၢတဟါညါအံၤ လံာ်စီဆှံလၢပကဒုးဘၣ်ထွဲက့ၤ ဒီးပဝဲသ့ၣ်တဖၣ်, အခဲအံၤပဝဲသ့ၣ်တဖၣ်စ့ၢ်ကီး ပနၢ်ဟူဝဲဒၣ်လီၤ. ပနၢ်ဟူတၢ်ဂ့ၢ်သ့ၣ်တဖၣ်လဲၣ်. ပပှၤကလုာ်ဘၣ်ကီဘၣ်ခဲ ပဒူၣ်ဖိထၢဖိဘၣ်ကီဘၣ်ခဲလီၤ. အဃိန့ၣ် တနံၤအံၤစီၤအၤဘြၤဟၣ်မၤဝဲဒၣ်ဒ်လဲၣ် လၢပဝဲသ့ၣ်တဖၣ်ပကဟံးန့ၢ် ဖဲပှၤဟဲစိာ်တၢ်ကစီၣ်ဆူအိၣ်န့ၣ် စီၤအၤဘြၤဟၣ်မၤဒ်လဲၣ်. ကဲ ပကဖး 14, 14 တဲလဲၣ်. ဒီးတုၤစီၤအၤဘြၤဟၣ်နၢ်ဟူလၢတၢ်ဖီၣ်န့ၢ်အဒီပုၢ်ဝဲၢ်ဒီး ကတဲာ်ကတီၤပှၤလၢအသိၣ်လိအီၤ လၢအအိၣ်ဖျဲၣ်လၢအဟံၣ်ပူၤ, ပှၤ 318 ဂၤ, ဒီးလူၤပိာ်အခံဆူဒၣ်လီၤ. လံာ်စီဆှံသိၣ်လိပှၤ တုၤနၢ်ဟူအဒီပုၢ်ဝဲၢ်ဘၣ်ကီဘၣ်ခဲ လံာ်စီဆှံသိၣ်လိစ့ၢ်ကီးပှၤ ကတဲာ်ကတီၤအသးလီၤ. တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်ဆၢကတီၢ်တကတီၢ်အံၤလီၤ. ပနၢ်ဟူဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ဘၣ်ကီဘၣ်ခဲ, ပပှၤကလုာ်သ့ၣ်တဖၣ်ဘၣ်ကီဘၣ်ခဲ, စီၤအၤဘြၤဟၣ်အဝဲဒၣ်ကတဲာ်ကတီၤထီၣ်အသး လၢတၢ်လီၤမၢ်အံၤ, ဒ်သိးအဝဲဒၣ်ကက့ၤဒီးဟံးက့ၤဝဲဒၣ်န့ၣ်လီၤ. အဃိတနံၤအံၤ မူဒါအိၣ်စ့ၢ်ကီးဝဲဒၣ် လၢပစုပူၤ, တၢ်လီၤမၢ်, ပပှၤကလုာ်တၢ်ကီတၢ်ခဲ, တုၤပနၢ်ဟူလံန့ၣ်, တၢ်လၢစီၤအၤဘြၤဟၣ်သိၣ်လိပှၤအဆိကတၢၢ်န့ၣ်, ပကထံၣ်ဘၣ်တၢ်ဖဲမနုၤလဲၣ်, အဝဲဒၣ်အဆိကတၢၢ်န့ၣ် တီခိၣ်ရိၣ်မဲ ဒီးကိးဒီးအပှၤသုးဖိသ့ၣ်တဖၣ်လၢအသိၣ်လိဃာ်ဝဲ, လၢအဝဲဒၣ်လၢအဝဲသ့ၣ်အိၣ်တခီ, 318 ဂၤ, ဒီးအဝဲတီခိၣ်ရိၣ်မဲဒီး လဲၤလူၤဝဲဒၣ်န့ၣ်လီၤ. တနံၤညါအံၤတၢ်လူၤက့ၤဒီပုၢ်ဝဲၢ်, တနံၤညါအံၤတၢ်ကမၤန့ၢ်က့ၤ ပဒီပုၢ်ဝဲၢ်သ့ၣ်တဖၣ်အဂီၢ်, စီၤအၤဘြၤဟၣ်ဘၣ်တီခိၣ်ရိၣ်မဲန့ၣ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီး, ပကမၤန့ၢ်က့ၤ ပဝဲသ့ၣ်တဖၣ်ပတၢ်လီၤမၢ်ဖးဒိၣ်အံၤလၢအမ့ၢ် တၢ်လီၤမၢ်သ့ၣ်တဖၣ်အံၤအဂီၢ်န့ၣ်, ပကဘၣ်စးထီၣ်လၢပှၤအဆိကတၢၢ်န့ၣ်လီၤ. ယဖးဘၣ်ဝဲဒၣ်သရၣ်မုၣ် Henry Dunant လၢအမ့ၢ်ဒၣ် ကြက်ခြေနီ ပှၤတဂၤအံၤ အဂ့ၢ်န့ၣ်လီၤစိတ်ဝင်စားဒိၣ်မး, မ့ၢ်ပိာ်မုၣ်တဂၤလီၤ. ဖဲ မြောက်အမဲရကၤ ဒီး တောင်အမဲရကၤ ကလံၤထံးအမဲရကၤ ကလံၤစိးအမဲရကၤ ဒုးထီၣ်သးအခါန့ၣ် အဝဲဒၣ်မ့ၢ်ပိာ်မုၣ်တဂၤလီၤ. မ့ၢ်ထံဖိကီၢ်ဖိတဂၤလီၤ. ဘၣ်ဆၣ်သ့ၣ်ညါဒၣ်ထံကီၢ်ခံဘ့ၣ်အံၤန့ၣ် မ့ၢ်ဒၣ်ပှၤတဖုဃီကလုာ်ဃီလီၤ. ဘၣ်ဆၣ်ဒုးထီၣ်သးဘျီန့ၣ် အဝဲဘၣ်မၤဒ်လဲၣ်. ထံၣ်ဝဲဒၣ်ပှၤဖှီၣ်ပှၤလၢတၢ်ဒုးတၢ်ယၤအဃိ ပှၤဆူးပှၤဆါ ပှၤဘၣ်ဒိဘၣ်ထံး ပှၤက့ပှၤကွဲးန့ၣ် အဝဲဒၣ်လဲၤထီၣ်လၢတၢ်မဲာ်ညါ မ့မ့ၢ်ပိာ်မုၣ်ဘၣ်ဆၣ်နီၤ အဝဲဒၣ်လဲၤမၤစၢၤဝဲဒၣ်, ဒီးလၢအဝဲဒၣ်အ diary အပူၤန့ၣ် တၢ်ကွဲးနီၣ်အိၣ်တခါ ထံၣ်ဝဲဒၣ်ပှၤဘၣ်ဃီ ပှၤကၤဝဲဒၣ်အီကံ တၢ်သုးဖိန့ၣ်အီကံတခါတခါတဒ်သိးဘၣ်. ထံၣ်ဝဲဒၣ် ပှၤကလံၤထံးအသုးဖိတဂၤ လီၤဃံၤဘၣ်ဒိဘၣ်ထံးလိာ်တၢ်မၤစၢၤလီၤ. ဒ်န့ၣ်အသိးအဝဲကွၢ်ဝဲဒၣ်လံတကပၤ တဘူးတယံၤန့ၣ် ကလံၤစိး ပှၤသုးဖိတဂၤလီၤဂာ် ခံဂၤလၢာ်လိာ်တၢ်မၤစၢၤ ကိးဝဲဒၣ်, အကီၢ်ယူၢ်ဃ့ထီလံ. ဖဲန့ၣ်အဝဲဒၣ်တကဘၣ်မၤစၢၤဝဲဒၣ်ဒီးလဲၤဆဲးန့ၢ်ဝဲကသံၣ်ကသီ, ဒီးလဲၤဖှူန့ၢ်ဝဲကသံၣ်ကသီ, လဲၤထီၣ်န့ၢ်ဝဲဒၣ် အဝဲဒၣ်အသုးဖိ, တၢ်အဝဲဒ်မၤစၢၤပှၤစိၤ တဒွးဝဲဒၣ်တၢ်အီၣ်မၠီ တဒွးဒၣ်သုးဖိဒီး ပှၤလၢအလိၣ်တၢ်မၤစၢၤန့ၣ် အဝဲဒၣ်မၤစၢၤကဲလီၤ. လဲၤထွါန့ၢ်ဝဲဒၣ်အနီၢ်ဒီး ဘဲဒီးလၢန့ၣ်တဂၤအသးဆှိၣ်ထီၣ်က့ၤ ဒီးအဝဲဒၣ်ဂဲၤဆၢထၢၣ်ဆ့ၣ်နီၤကဲလံ, ကွၢ်ဝဲဒၣ်လၢန့ၣ် ဒုၣ်ဒါတဂၤစ့ၢ်ကီး, တၢ်မၤစၢၤလိၣ်ဝဲဒၣ်ဒီး Henry Dunant န့ၣ် အဝဲဒၣ်လဲၤမၤစၢၤဒၣ်န့ၣ်လီၤ. ဖဲန့ၣ်တဂၤ စိာ်ဝဲကန့ၢ်ဧါ ပိာ်မုၣ်သုးဖိန့ၣ်နစိာ်ကန့ၢ်ဧါ. ဖဲန့ၣ်ပှၤတဂၤအံၤ ဒုၣ်ဒါတဂၤအံၤ, အဝဲဒၣ်မ့မ့ၢ်ဒုၣ်ဒါဘၣ်ဆၣ်သ့ၣ်ညါဒၣ် လၢပတၢ်ဘၣ်ကီဘၣ်ခဲဒ်ဒုၣ်ဒါတဂီၤလၢပျၢၤလဲၣ်, တၢ်နးနးနးယနးနးလီၤ. ဖဲန့ၣ်အဝဲဒၣ်လဲၤစိာ်ထီၣ်စၢၤဝဲဒၣ်အခိၣ်, ကွၢ်ဝဲဒၣ်လီၤတံၢ်လီၤဆဲး မ့ၢ်လၢအပုၢ်ဒ့ခွါ အတၢ်ဃ့အိၣ်ဝဲဒၣ်ထံဒီးလၢခံဒိဝဲဒၣ်ဒီး မ့ၢ်တၢ်ကွဲးဒ်ယထံၣ်လၢကတၢၢ်ဖဲန့ၣ်န့ၣ်လီၤ. အဃိန့ၣ် တနံၤအံၤတဘျီတခီၣ် ပတဲပဒုးထီၣ်ပသးလီၤ. ပလီၤဆ့ၣ်နီၤတဖျၢၣ်အဂီၢ်လီၤ. ဘၣ်ဆၣ်ပမ့ၢ်က့ၤကွၢ်က့ၤ လီၤတံၢ်လီၤဆဲးန့ၣ် ပဝဲသ့ၣ်ကိးဂၤဒဲး ပမ့ၢ်ဒၣ်ယွၤအဖိသ့ၣ်တဖၣ်လီၤကွၢ် လၢမ့ၢ်ဒၣ်ကစၢ်ယွၤတ့လီၤပှၤလၢပကအိၣ်မူလၢအလၤကပီၤလီၤ. ဘၣ်ဆၣ်တနံၤအံၤခီဖျိလၢမုၣ်ကီၤလံၢ်မၤဘၢ, ခီဖျိလၢတၢ်စိကမီၤသ့ၣ်တဖၣ်ဆီၣ်သနံး, ခီဖျိလၢသးအတၢ်ဒိၣ်စိသ့ၣ်တဖၣ်အံၤအဃိဒီး ဒီပုၢ်ဝဲၢ်ကဒဲကဒဲက့ၤဒုးလီၤအသး, မ့တမ့ၢ်လၢ Henry Dunant အဃိ, ပှၤခံဂၤအံၤကသံလီၤ. ဘၣ်ဆၣ်သ့ၣ်ညါထီၣ်က့ၤသးလၢ အဝဲသ့ၣ်ခံဂၤလၢသုးဖိလီၤ. လၢခံမ့ၢ်ဝဲဒၣ်ဒီပုၢ်ဝဲၢ်န့ၣ် သ့ၣ်ညါထီၣ်က့ၤဝဲဒၣ်အသးန့ၣ်လီၤ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်စီၤအၤဘြၤဟၣ် ဒီပုၢ်ဝဲၢ် လၢဘၣ်ကီဘၣ်ခဲအံၤ မ့ၢ်ဒီးအိၣ်ယဖိဒိၣ်တၢ်အံၤ ဃုထၢဒၣ်အတၢ်လီန့ၣ် အဘၣ်ဃးဒီးယၤမလီၤ. ယမၢဃုထၢ အဝဲဃုထၢဒၣ်တၢ်ခဲအံၤ ပာ်ပာ်မစၢ်ဂ့ၤဒၣ်ဟး, အဝဲတတဲဒ်န့ၣ်ဘၣ်, ကိးထီၣ်ဝဲဒၣ်အပှၤတဘျီကဲ, ပကလဲၤ ဒီမုၢ်ဂၤယ introduce ဃာ်ကၠၢ်ကၠၢ်နးနးလံနီၤ, ပှၤလွံၢ်ဖုန့ၣ် စီၤပၤယဲၢ်ဂၤပာ်ဖှိၣ်ထီၣ်အသးဒီးဒုးအီၤတနၢၤဘၣ်. ပမ့ၢ်ကွၢ်ဝဲသ့ၣ်တၢ်ဒုးန့ၣ်, စီၤပၤသ့ၣ်တဖၣ်ဃ့ၢ်ဝဲန့ၣ် လဲၤလီၤဘျၢၣ်ဝဲဒၣ်လၢ ဘျၢၣ်လၢအဝဲသ့ၣ်မၤဃာ်ဝဲဒၣ် ထံစၢပူၤတခါဒီး အဝဲသ့ၣ်မၤနၢၤဝဲဒၣ်ဒုၣ်ဒါသ့ၣ်တဖၣ်, အဝဲသ့ၣ်အိၣ်ဒီးအပရံယဲၢ်အိၣ်ဒီးအတၢ်ပူၤသ့ၣ်တဖၣ်, လၢနလဲၤဒုးအီၤန့ၣ် နလီၤဘျၢဝဲဒၣ်လၢအဝဲသ့ၣ်, ဒ်သိးက့ပထံၣ်ဝဲဒၣ်ကၠိ လၢပယီၤစီၤပၤမၤဝဲဒၣ်ကၠိသ့ၣ်တဖၣ် နမ့ၢ်သးလဲၤဒုးအီၤဒီးမၤဃာ်ဝဲဒၣ်ကၠိဒီး နလဲၤခီဝဲဒၣ်ကၠိအခါန့ၣ် အဝဲသ့ၣ်မၤသံဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤလဲၤလီၤဘျၢဒၣ်ဖဲန့ၣ်ဒီးရှုသၢ, အဃိန့ၣ် တနံၤအံၤအဝဲသ့ၣ်တဖၣ်အိၣ်ဒီးအ technique လီၤတံၢ်လီၤဆဲး, ဘၣ်ဆၣ် တၢ်လၢကစၢ်ယွၤအဖိ စီၤအၤဘြၤဟၣ်န့ၣ် ကစၢ်ယွၤမၢအဟးထီၣ်လၢအထံအကီၢ်, ဟးထီၣ်လၢနထံနကီၢ်, ဒီးယကဟ့ၣ်လီၤနၤထံကီၢ် လၢနလဲၤ, လၢနလဲၤအလီၢ်န့ၣ် ပှၤလၢအဘၣ်ထွဲဒီးနၤခဲလၢာ်ကဘၣ်ဆိၣ်ဂ့ၤအဃိန့ၣ်, ပထံၣ်ဘၣ်ဝဲဒၣ် တၢ်မၤအသးဖဲန့ၣ်, အဝဲဒၣ်တီခိၣ်ရိၣ်မဲဒီး အပှၤလၢအအိၣ်ဒီး 318 ဂၤန့ၣ်, အဝဲသ့ၣ်နီၤဖးလိာ်သး, ဒီးပကထံၣ်ဘၣ်ဒၣ်လၢလဲၤဝဲဒၣ်လၢဒၣ် တနီၤ, တနီၤန့ၣ် ပကထံၣ်ဘၣ်လဲၤဝဲဒၣ်ဆူဃိဘၣ်, ပှၤခံဖုန့ၣ် အဝဲသ့ၣ်နီၤဖးလိာ်သး, ဒီးလဲၤဝဲဒၣ်တၢ်လီၢ်တဒ်သိးဘၣ်, လၢအဝဲသ့ၣ်ကမၤန့ၢ်က့ၤဝဲဒၣ် စီၤလိာ်အဂီၢ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်န့ၣ်, ပမ့ၢ်ဖးဖဲ 15 ပကထံၣ်ဝဲဒၣ်, ကဲပဖးစၢ် 15 တဲဒၣ် ဒီးအဝဲဒၣ် ဒီးအကုၢ်ပှၤ, နီၤဖးလိာ်သး, ထီဒါအီၤလၢမုၢ်နၤ, ဒီးချီကွံာ်အီၤ, ဒီးလူၤအီၤလၢဃိဘး, လၢအအိၣ်လၢဝ့ၢ်ဒၤမ့းစ့ၣ်အစုစ့ၣ်တခီလီၤ. ဒီးဟဲစိာ်စ့ၢ်ကီး ဟဲစိာ်ကဒါက့ၤ တၢ်ဖိတၢ်လံၤခဲလၢာ်, ဒီးဟဲက့ၤစိာ်စ့ၢ်ကီးအဒီပုၢ်ဝဲၢ်စီၤလိာ်, ဒီးအတၢ်ဖိတၢ်လံၤ, ဒီးပိာ်မုၣ်ပိာ်မၢၤစ့ၢ်ကီး, ဒီးပှၤဂီၢ်မုၢ်ဂီၢ်ပၤလီၤ. ပဘၣ်တၢ်က့ၤကိးခဲလၢာ်ခဲဆ့ ပာ်ဃုာ်ဒီးပိာ်မုၣ်ပိာ်မၢၤ, ပာ်ဃုာ်ဒီးဖိဒံဖိသၣ်, ပာ်ဃုာ်ဒီးတၢ်ထူးတၢ်တီၤသ့ၣ်တဖၣ်လီၤ. အဃိန့ၣ် တနံၤညါအံၤတၢ်လၢပမၤလိန့ၢ်တၢ် ကစၢ်ယွၤအဖိန့ၣ် တနံၤညါအံၤ တၢ်မၤနၢၤ လၢအမၤနၢၤတၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ပကထံၣ်ဘၣ်စီၤပၤလွံၢ်ဖုန့ၣ် မတၤမးဒုးအီၤတန့ၢ် ဒုးအီၤတနၢၤဘၣ်ဆၣ်, ပမ့ၢ်ကွၢ်ဝဲဒၣ်ဖဲန့ၣ် စီၤအၤဘြၤဟၣ် အဝဲဒၣ်မ့ၢ်ပှၤလၢအလဲၤတၢ် သံကွၢ်တၢ်ဒီးကစၢ်ယွၤ, ယကဘၣ်လဲၤဧါ, ဒီးယကဘၣ်မၤဒ်လဲၣ်န့ၣ် ကစၢ်ယွၤနဲၣ်အီၤကျဲလီၤ. တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒၣ်လဲာ် ပဘၣ်ကွၢ်ဆၢၣ်မဲာ်ဒီး တၢ်ဆီတနံၤသ့ ယပုၢ်ပိာ်ခွါ အဝဲဒၣ်လဲၤမၤတၢ်လၢအဝ့ၢ်တကူၣ်, ဒီးအဝဲဒၣ်န့ၣ် မၤတၢ်လၢ Sedona Hotel, တနံၤန့ၣ်သးလဲၤထီၣ်တၢ်မၤန့ၣ် ပှၤတဂၤဟဲပိာ်သးပျိာ်လၢကါဖီခိၣ်တဲတဲတဲ, တဲဒၣ် ပိုက်ဆံအိတ်ပေး, လီၤသးထံၣ်ဒီးသးဟ့ၣ်လီၤ ပိုက်ဆံအိတ် အဘျီသးလဲၤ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 ဘျီ သးကွၢ်လီၤသးထၢၣ်ကါကၤမးဒိၣ် သးတဲကါကၤ ပြန်ပေးဦး, အဘျီအဝဲဟ့ၣ်အီၤသးခံပီၣ်, ဒီးသးစံၣ်လီၤ, သးလဲၤတုၤလၢ hotel န့ၣ် တၢ်မၤသးထုသရု, ပှၤကတိၤတၢ်ဒီးသး သးကတိၤတဘၣ်, တၢ်မၤသးထုသရု, ဖဲမးန့ၣ် သးသကိးတဂၤဟံးဒီးထံဘျီ ပဲသးမဲာ်လၢထံမး သးဖုးသ့ၣ်နီၣ်, ဒီးသးတဲအီၤ, သးတိာ်ထၢၣ်အီၤ, ပှၤတဲဝဲတသ့ၣ်ညါဘၣ်. အဃိတနံၤအံၤပဝဲသ့ၣ်တဖၣ် နမံက့ၤတဖျ့ဘၣ်. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကစၢ်ခရံာ်တၢ်တၢ်ဒီးပှၤ သုဆိးသီဒီးယၤထဲတနၣ်ရံၣ်ဧိၤတကဲဘၣ်. အဃိန့ၣ် တနံၤအံၤပဝဲပပျံၤတၢ်မနုၤလဲၣ်. ပပျံၤတၢ်တရဲတခး, ပပျံၤလၢပှၤကမၤပှၤ, ပပျံၤလၢအန့ၣ် တၢ်ဟီၣ်ခိၣ်စိကမီၤသ့ၣ်တဖၣ် ပပျံၤဝဲ, ပှၤတနီၤနီၤတုၤ KG ပျံၤဝဲဒၣ်. အဃိပကဖးလံာ်စီဆှံတဆၢ, တၢ်လၢပမ့ၢ်ကစၢ်ယွၤအဖိန့ၣ် ကစၢ်ယွၤအပျံၤမတၤမးတလိၣ် ပဝဲသ့ၣ်တဖၣ်ပျံၤအီၤဘၣ်. စီၤအၤဘြၤဟ့ၣ်ပှၤတၢ်ဒိတၢ်တဲာ်ဂ့ၤဂ့ၤကလဲာ်လီၤ. လၢကမၤန့ၢ်က့ၤဒီပုၢ်ဝဲၢ်န့ၣ် စီၤပၤလၢမတၤမးမၤအီၤတနၢၤန့ၣ် အဝဲဒၣ်လဲၤတၢ် ပှၤ 318 ဂၤ, ဘၣ်ဆၣ်အဝဲဃ့တၢ်အံၤကွံာ်ဖးလၢကစၢ်မၤနၢၤတၢ်. ကဲပကဖးလံာ်စီဆှံတဆၢ 1 ယိၤဟၣ်အဆၢဒိၣ် 5 အဆၢဖိ 3, 4, ဘၣ်မးဂ့ၤထီၣ်က့ၤ ပတၢ်သ့ၣ်ညါကစၢ်ယွၤ, ဒ်သိးပကဂံၢ်ဆူၣ်ဘါဆူၣ်က့ၤလၢကစၢ်ယွၤအပူၤလီၤ. 1 ယိၤဟၣ်အဆၢဒိၣ် 5 အဆၢဖိ 3, 4 န့ၣ် တဲဒၣ်ဒ်လဲၣ်, ပမ့ၢ်ထံၣ်ပကဖး ပထံၣ်ဧါ. 1 ယိၤဟၣ်အဆၢဒိၣ် 5, ပထံၣ်ဧါ. ပမ့ၢ်ထံၣ်ပကဖးသကိး 1 ယိၤဟၣ်အဆၢဒိၣ် 5, ကဲဖး, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ်တကီတခဲဘၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ, ပတၢ်နာ်လီၤ. အဃိန့ၣ်တနံၤညါအံၤ စီၤအၤဘြၤဟၣ်ဘၣ်တၢ်ကိးအီၤလၢ တၢ်နာ်အပၢ် ဖဲအဝဲဒၣ်စးထီၣ်ဝဲဒၣ်အတၢ်ဒုး လၢဘၣ်လဲၤဟံးက့ၤဝဲဒၣ်အဖိဒိၣ်ခွါ လၢအမ့ၢ်စီၤလိာ်အံၤန့ၣ် ပကထံၣ်ဘၣ်ဝဲဒၣ်အိၣ်ဒီးတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ပျံၤတၢ်ဖုးဒုးကိးအါမးသ့ ဘၣ်ဆၣ်မ့ၢ်ပှၤတဂၤလၢအဝဲဒၣ်အိၣ်မူထွဲဝဲဒၣ် ကစၢ်ယွၤအကလုၢ်ကထါ လၢစံးဝဲဒၣ်ဒ်လဲၣ်, တၢ်လၢကစၢ်ယွၤအဖိ မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤအံၤန့ၣ် မ့ၢ်လၢတၢ်မနုၤလဲၣ်, တၢ်နာ်န့ၣ်လီၤ. အဃိန့ၣ် တနံၤညါအံၤ ပကကွၢ်ကစၢ်ယွၤအတၢ်မ့ၢ်တၢ်စ့ၢ်ကီး, ထါစံးထီၣ်ပတြၢၤ 135 အဆၢဖိ 5 ပကဖးသကိး, ထါစံးထီၣ်ပတြၢၤ 135 အဆၢဖိ 5 ပကဖးသကိး, ပကစၢ်လၢပဘါအီၤဒုး ပကဘၣ်သ့ၣ်ညါအီၤ ကကနန, နတသ့ၣ်ညါအီၤဒုးစ့ၢ်တပျ့ၤဘၣ်. ပဘၣ်သ့ၣ်ညါအီၤ အဝဲအိၣ်လၢတၢ်စိတၢ်ကမီၤခဲလၢာ်အဖီခိၣ်န့ၣ်လီၤ. တဲဒၣ်ဒ်လဲၣ်, အဂ့ၢ်ဒ်အံၤ, ယသ့ၣ်ညါလၢယွၤမ့ၢ်တၢ်အဒိၣ်, ဒီးပကစၢ်န့ၣ် ဒိၣ်န့ၢ်ကယဲၢ်ကစၢ်ခဲလၢာ်တက့ၢ်လီၤ. တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢပပှၤကလုာ်, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢတနံၤညါအံၤအိၣ်ဒီးပှၤန့ၣ်, တနံၤညါအံၤကစၢ်ယွၤ ဒိၣ်န့ၢ်တၢ်ခဲလၢာ်လီၤ. 114 တၢ်စံးထီၣ်ပတြၢၤ အဆၢဖိ 1 တဲကဒီးပှၤဒ်လဲၣ်, ဖးသကိး ပကဟံးန့ၢ်သးတၢ်ဂံၢ်တၢ်ဘါအါအါ 104 ဆၢဖိ 1 န့ၣ်တဲဒ်လဲၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ယွၤယကစၢ်ဧၢ, နဒိၣ်နီၢ်မးလီၤ. နကူနသိးဒီးတၢ်လၤကပီၤ, ဒီးတၢ်ကဟုကညီၤလီၤ. အဃိန့ၣ်တနံၤညါအံၤ ပဝဲလၢပအိၣ်လၢကစၢ်ယွၤအမဲာ်ညါ, ပဝဲလၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အိၣ်, တၢ်ကီတၢ်ခဲ တၢ်လီၤပျံၤလီၤဖုးသ့ၣ်တဖၣ်အိၣ်, လၢပအိၣ်တၢ်အလီၢ်န့ၣ် ယပၢ်န့ၣ် အဝဲဒၣ်ကိးမုၢ်ဂၤန့ၣ် ဖးဝဲဒၣ်လံာ်စီဆှံ ဟးအိၣ်သကိးအပျဲၢ်အဘီၣ် မ့ၢ်ဖးလံာ်စီဆှံ တနၤန့ၣ် အဝဲဒၣ်ဖးဒၣ်လံာ်စီဆှံဒီးပှၤဟဲလၢအအိၣ်တဂၤ, ဒီးတဲဒၣ် ဆရာကြီး တဲ့ လုပ်ပါဦး တဲ့, ကျွန်တော် မနိုင်တော့ဘူး. အဝဲသ့ၣ်တအီၣ်ဘၣ်, တအီဘၣ်တၢ်လၢလၢလီၢ်အဃိ တရူးယဟံၣ်, ဒီးမၤကီမၤခဲယၤလီၤ. ပှၤသ့ၣ်ညါဒၣ်အတံၤတဂၤန့ၣ် အဝဲဒၣ်ဘုၣ်ဝဲဒၣ် ပှၤမ့ၢ်သံန့ၣ် အဝဲဒၣ်ဟဲက့ၤကိးဒၣ်ပှၤအကလၤသ့ၣ်တဖၣ်, နာ်က့ပှၤခရံာ်ဖိအကလၤဒုးကိးတန့ၢ်. ယနၢ်ဟူသရၣ်ဒိၣ်ယိၤသးတဲဝဲဒၣ်တဘျီ, သရၣ်ဒိၣ်ယိၤသးလဲၤဒုးလၢ တဲဒၣ်ပှၤရွှေ့ဝဲဒၣ်တၢ်သွၣ်ခိၣ် ပှၤရွှေ့ဝဲဒၣ်တၢ်သွၣ်ခိၣ်ဘျီန့ၣ်, မ့ၢ်ပှၤခရံာ်ဖိတၢ်သွၣ်ခိၣ်န့ၣ် ပှၤရွှေ့ဝဲဒၣ်, ပှၤတဲာ်လီၤကး, တၢ်မနုၤမးပှၤတထံၣ်, တၢ်ပှၤခရံာ်ဖိဒၣ် မၤတအိၣ်လၢတၢ်သွၣ်ခိၣ်ဧၢ, မၤတအိၣ်လၢတၢ်သွၣ်ခိၣ်, ဘၣ်ဆၣ် ပှၤရွှေ့ဝဲဒၣ် တၢ်ဘူၣ်တၢ်ဘါအဂၤတၢ်သွၣ်ခိၣ်န့ၣ်, တဲဒၣ်ထီၣ်ပှဲၤကတံာ်လၢကါလိၤ, ကါန့ၣ်အဘ့ဘံၣ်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 , တဲဘၣ်အံၤဘၣ်အံၤဘၣ်ပာ်ထီၣ်စ့ၢ် အိၣ်တနီၤနီၤဃ့ၢ်ပီၣ်ခီယၤဒံးခီယၤဒံး ပှၤလၢအကွၢ်ဝဲဒၣ်ဖျါသ့ၣ်တဖၣ်န့ၣ်, တဲဒၣ်အိၣ်အိၣ်ဒီဒူၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ်မး ကစၢ်ယွၤလၢပဘါအီၤန့ၣ်, မ့ၢ်ကစၢ်ယွၤတဂၤလၢ အၢၣ်လီၤတၢ်ဒီးပဝဲသ့ၣ်တဖၣ်, တမ့ၢ်ထဲခဲအံၤဘၣ်နီၤ. ပကကွၢ် ယိၤဟၣ်အဆၢဒိၣ် 14, ထါညါဒ်တတိၢ်ဃံးဒၣ်, ပတၢ်နာ်လိၤလိၤလီၤ. ယိၤဟၣ်အဆၢဒိၣ် 14, ပနာ်ကစၢ်ယွၤန့ၣ် တမ့ၢ်ထဲတၢ်မၤနၢၤလၢဟီၣ်ခိၣ်ဘၣ်နီၤ, လၢမူခိၣ်, အဝဲဒၣ်ကတဲာ်ကတီၤစ့ၢ်ကီးန့ၣ်လီၤ. ယိၤဟၣ်အဆၢဒိၣ် 14, အဆၢဖိ 1 တုၤလၢ 3 န့ၣ် တဲဝဲဒၣ်ဒ်လဲၣ်, အအံၤကစၢ်ခရံာ်စံးနီၤ, တဲဝဲဒၣ်ဒ်လဲၣ်, သုဝဲသ့ၣ်အံၤ, သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတဂ့ၤ. အရေးကြီးကတၢၢ်အံၤလီၤ. အရေးကြီးကတၢၢ်အံၤလီၤ. စူၢ်က့ၤနာ်က့ၤယွၤ, ကဲ, အဝဲဒၣ်တဲဒၣ်ဒ်လဲၣ်, တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး, ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ်, သုကအိၣ်စ့ၢ်ကီးလီၤ. တမ့ၢ်ထဲလၢဟီၣ်ခိၣ်ဘၣ်, ထဲဘၣ်အံၤဘၣ်အံၤ, တမ့ၢ်ထဲလၢဟီၣ်ခိၣ်ဘၣ်, လၢမူခိၣ်အဂီၢ်စ့ၢ်ကီး တၢ်န့ၢ်သါဝဲဒၣ်လၢလၢပှဲၤပှဲၤလီၤ. အဃိတနံၤအံၤ ပအိၣ်ဘၣ်လၢဟီၣ်ခိၣ်န့ၣ်အမျး, လၢကစၢ်ယွၤအဘျုးအဖှိၣ်အဃိ, အဝဲဒၣ်တဲဒၣ်ဒ်လဲၣ်, လံာ်ယိၤဟၣ်အဆၢဒိၣ် 19 အဆၢဖိ 30 န့ၣ်တဲ, ယမၤန့ၢ်သုတၢ်ခဲလၢာ်ဝံၤလံ. ယဟ့ၣ်န့ၢ်သုတၢ်အပှ့ၤခဲလၢာ်ဝံၤလံ. အဃိန့ၣ် တနံၤအံၤလၢဟီၣ်ခိၣ်န့ၣ် တၢ်ကွၢ်ဆၢၣ်မဲာ် တၢ်ဆီၣ်သနံး တၢ်လၢအဒိၣ် တၢ်လၢအမၤပျံၤပှၤ တၢ်လၢပနၢ်ဟူဘၣ်သ့ၣ်တဖၣ်အံၤခဲလၢာ် လၢမၤလီၤဘှံးပသးန့ၣ် တနံၤအံၤတီခိၣ်ရိၣ်မဲ စးထီၣ်က့ၤ လၢတၢ်လဲၤတၢ်လၢကစၢ်ယွၤ ဒီးတၢ်မၤန့ၢ်က့ၤ တနံၤညါအံၤတၢ်လီၤမၢ်သ့ၣ်တဖၣ် ခီဖျိလၢတၢ်နာ်ကစၢ်ယွၤ ဂၢၢ်ဂၢၢ်ကျၢၤကျၢၤဒ်စီၤအၤဘြၤဟၣ် တီခိၣ်ရိၣ်မဲ ဒီးလဲၤဝဲဒၣ် နီၤဖးလိာ်သး ဟဲက့ၤစိာ်က့ၤဝဲတၢ်လီၤမၢ်ခဲလၢာ်သ့ဝဲဒၣ်န့ၣ်လီၤ. တနံၤညါအံၤဝဲတၢ်လီၤမၢ်ဒီးပှၤမလဲၤတဘျီလီၤဒီး ပတသ့ၣ်ညါပူၤနီၤ, တၢ်မနုၤလီၤမၢ်လဲၣ်ဒီး ပတသ့ၣ်ညါပူၤ. ယလဲၤလၢယိၤကီၢ် ယထံၣ်ဒီးဒ့ခွါတဂၤခးဒီးစ့ကညီကနး, တဲသရၣ်ယဲယဲပှၤကညီစ့စ့လီၤ. ပှၤကညီစ့စ့လီၤ. ယတဲနနၢ်ပၢၢ်ကညီကျဲဒံးဧါ, တဲထမင်းစားရေသောက်တော့ရတာပေါ့ဆရာကြီး, အီၣ်မ့ၤအီထံဒ်မၤဘၣ်ဒံး, ယသူကနအီၣ်မ့ၤဝံၤလံဧါ, အဲ့လောက်တော့ရမလားဆရာကြီး. တဲဝဲဒၣ်တၢ်မၤထမင်းစားရေသောက်ဘၣ် နသူကနအီၣ်မ့ၤဝံၤလံဧါ, တဲ အဲ့လောက်တော့ရမလားဆရာကြီး. အဃိသတးန့ၣ် တနံၤအံၤ ပဝဲသ့ၣ်တဖၣ် လၢကျိၣ်လၢကျး အဒိၣ်ကတၢၢ်လၢကစၢ်ယွၤလီၤ. ပလီၤတူာ်လီၤကာ်လၢတၢ်ရ့ဒီးကစၢ်ယွၤ, တၢ်ပာ်ဒိၣ်ပာ်ကဲကစၢ်ယွၤ, တၢ်လဲၤတၢ်ဒီးကစၢ်ယွၤန့ၣ် တနံၤအံၤ ပဂံၢ်စၢ်ဘါစၢ်ဒိၣ်မးန့ၣ်, ပဂံၢ်စၢ်ဘါစၢ်ဒိၣ်မး လၢတၢ်လဲၤတၢ်ဒီးကစၢ်ယွၤန့ၣ်လီၤ. မၤကၢၢ်ဖိသၣ်တဂၤ အ birthday ယသုကွၢ်ဖိခွါ ပှဲၤဒီးပှဲၤန့ၣ် 16 နံၣ် ဖိခွါအက့မ့ၣ်အူတဟဲန့ၣ် နကတိၤ phone နမၤသးတဲ ဆရာကြီး power bank ဆောင်းထားရတာပေါ့, power bank ဆောင်းထား. တနံၤတနံၤန့ၣ် ပဝဲသ့ၣ်တဖၣ် ပ phone ခ့မ့ၣ်အူဟဲဒၣ်တနံၤ 4 နၣ်ရံၣ်အဃိန့ၣ်, 4 နၣ်ရံၣ်ဒ်တကးလၢတနံၤဟဲအိၣ်ပှဲၤနၤတဲတဘၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ပကတဲာ်ကတီၤသးဂ့ၤလီၤ. ဖဲန့ၣ်ယသံကွၢ် ဖိခွါ နသရီနသးအ charging လၢကစၢ်ယွၤကအိၣ်ထဲလဲၣ်ဒီတနံၤန့ၣ်, တဲ မိနစ် 20 တော့ရှိမှာပေါ့ဆရာကြီး. အဃိတနံၤညါအံၤတၢ်လၢသိၣ်လိက့ၤပဝဲသ့ၣ်တဖၣ်န့ၣ် လၢနီၢ်သးဂီၤတနံၤ နဟံးန့ၢ်တၢ်ဆၢကတီၢ် လၢကစၢ်ယွၤကနဲၣ်နၤကျဲ လၢနကလဲၤတၢ်လၢတၢ်မၤနၢၤတၢ်ဒီးအီၤထဲလဲၣ်. အအံၤမ့ၢ်တၢ်တခါ လၢတၢ်ညါစှၤပြၢအသိၣ်လိပှၤနီၤ, တၢ်လီၤမၢ်တၢ်လီၤပျံၤ လၢအဝဲဒၣ်ကဘၣ်ဃ့ဃုက့ၤဝဲန့ၣ်, အဝဲဒၣ်လဲၤဝဲဒၣ်လၢတၢ်ဟံးန့ၢ် တၢ်စိတၢ်ကမီၤ, ဒီးအဒိၣ်ကတၢၢ် တၢ်နဲၣ်ကျဲလၢကစၢ်ယွၤဒီးအဝဲဒၣ်လဲၤဒီး တၢ်မနုၤမးတလီၤမၢ်, ဟဲက့ၤစိာ်ဝဲခဲလၢာ်ခဲဆ့လီၤ. ပဘၣ်ပလီၢ်ပသးဖံတဘီဒီးလီၤ. ဖဲအံၤပကထံၣ်ဝဲဒၣ်အသီတခါ ပကထံၣ်ဝဲဒၣ်ဖဲအံၤအသီတခါ လၢပမၤလိန့ၢ်တၢ်စ့ၢ်ကီးန့ၣ်လီၤ. ကဲ, ပကဆဲးဖးန့ၣ်လီၤ. ပကဆဲးဖးဝဲဒၣ် 18 န့ၣ်တဲဒၣ်လဲၣ်, ဒီးၡၤလ့ၣ်, တၢ်လၢၡၤလ့ၣ်န့ၣ် ဘၣ်သ့ၣ်ညါယရူၤၡလ့ၣ်နီၤ, မ့ၢ်ဝဲဒၣ်ယရူၤၡလ့ၣ် လၢလံာ်စီဆှံဒုးဃာ်ဒၣ်ၡၤလ့ၣ်, နီၢ်ကဲဒ်လဲၣ်, ဒီးၡၤလ့ၣ်စီၤပၤ မၤလကံၡဒ့း ဟဲက့ၤစိာ်ထီၣ်ကိၣ်ဒီးစပံးထံလီၤ. ဒီးအဝဲန့ၣ်မ့ၢ်တၢ်ထီကတၢၢ်ကစၢ်အပှၤလုၢ်တၢ်အဒိၣ်လီၤ. ဒီးဆိၣ်ဂ့ၤအီၤ, ဒီးစံးဝဲဒၣ်စီၤအၤဘြၤဟၣ်, ဘၣ်ဃးဒီးတၢ်ထီကတၢၢ်ကစၢ် လၢအအိၣ်ဒီးဟီၣ်ခိၣ် ဒီးမူခိၣ်န့ၣ်, မ်အဘၣ်တၢ်ဆိၣ်ဂ့ၤတက့ၢ်. ပှၤလုၢ်တၢ်အဒိၣ်လၢအလီၤထီကတၢၢ်, ပှၤလုၢ်တၢ်အဒိၣ်လၢလံာ်စီဆှံပာ်ဖျါဝဲဒၣ် ထဲသိးမ့ၤၡံအၤအပတီၢ်, ဟဲဒီးဆၢဂ့ၤဆၢဝါဝဲဒၣ် စီၤအၤဘြၤဟၣ်အတၢ်မၤနၢၤအံၤ လၢတၢ်ဆၢဂ့ၤန့ၣ်လီၤ. ဒီးစံးဝဲဒၣ်, ဒီးတၢ်ထီကတၢၢ်ကစၢ် လၢအဟ့ၣ်လီၤနဒုၣ်နဒါလၢနစုပူၤန့ၣ်, မ်အဘၣ်တၢ်ဆိၣ်အၢတက့ၢ်. ဒီးအဝဲဒၣ်ဟ့ၣ်အီၤလၢ တၢ်ခဲလၢာ် ဆံဆၢပူတပူလီၤ. ယစိတ်ဝင်စားကတၢၢ်တၢ်တခါအံၤ, ယတတဲတၢ်ဆံဆၢပူဂ့ၤနီတဘီဘၣ်. တၢ်ညါတၢ်ဆံဆၢပူလၢစီၤအၤဘြၤဟၣ် မၤန့ၢ်ဝဲန့ၣ် မ့ၢ်တၢ်မနုၤလဲၣ်. ပကထံၣ်ဘၣ်ဝဲဒၣ် အဝဲဒၣ်တဲဝဲဒၣ် စီၤ, ပကထံၣ်ဘၣ်ဒၣ် မၤလကံစဒ့, အဝဲဒၣ်တဲဝဲဒၣ်ဒ်အံၤ, တၢ်ဆံဆၢပူလၢအဝဲဒၣ်ဒိးန့ၢ်ဝဲသ့ၣ်တဖၣ်န့ၣ် ဟ့ၣ်ဝဲဒၣ်, ပကထံၣ်ဘၣ်ဒၣ် စီၤပၤလၢအမ့ၢ်မၤလကံစဒ့ ဒီးတၢ်တခါအံၤန့ၣ် ပမ့ၢ်ဆဲးဖးကွၢ်လၢအဖီလာ်န့ၣ် ပကထံၣ်ဘၣ်ဒၣ်ဒ်လဲၣ်န့ၣ် ပကကွၢ်ဖဲကတိၤတၢ်ဒီးစဒိၣ်စီၤပၤလီၤ. ကဲ 21 ဖးကွၢ်, ဒီးစဒိၣ်စီၤပၤစံးဘၣ်စီၤအၤဘြၤဟၣ်, ဟ့ၣ်ယၤလၢပှၤကညီ, ဒီးဟံးန့ၢ်တၢ်ဖိတၢ်လံၤလၢနဂီၢ်ဒၣ်နဲတက့ၢ်. တၢ်လၢအဝဲဒၣ်လဲၤဒုးန့ၢ်ဝဲဒၣ်ဒီး အတၢ်ခဲလၢာ်ခဲဆ့လီၤ. အတၢ်ခဲလၢာ်ခဲဆ့လီၤ. ဘၣ်ဆၣ်တနံၤညါအံၤစီၤအၤဘြၤဟၣ် သ့ၣ်ညါဝဲတၢ်ဂ့ၢ်ခံခါတခါလၢပမၤလိန့ၣ်န့ၣ် တၢ်လၤကပီၤ ဒီးတၢ်မၤနၢၤန့ၣ် စီၤအၤဘြၤဟၣ်သ့ၣ်ညါဝဲဒၣ် မ့ၢ်ဒၣ်တၢ်ဟဲလၢယွၤလီၤ. တၢ်မၤနၢၤ ဒီးတၢ်လၤကပီၤန့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. အဃိအဝဲတဲဝဲဒၣ် စဒိၣ်အစီၤပၤန့ၣ် တၢ်ဂ့ၢ်တခါအံၤ သးဖးကွၢ်စးကွၢ်လီၤ. သုသးမံၤယၤကွၢ်လၢသုမဲာ် ယဲအံၤဖးဒ်မံၤယၤကွၢ် ပျီၢ်ဘၣ်ယၤ. တဲဝဲဒၣ်ဒ်လဲၣ် 22 ဒီးစီၤအၤဘြၤဟၣ်စံးဘၣ်စဒိၣ်စီၤပၤတဲလဲၣ် ဒီးစီၤအၤဘြၤဟၣ်စံးဘၣ်စဒိၣ်စီၤပၤ လၢအအိၣ်ဒီးဟီၣ်ခိၣ်ဒီးမူခိၣ်န့ၣ်, လၢယတဟံးန့ၢ်ဘၣ်တၢ်အိၣ်ဒီးနၤနီတမံၤ, ထဲလုၢ်တဘိ, ထဲခီၣ်ဖံးပျံၤတဘိ, ယတဟံးဘၣ်. နကစံးဘၣ်ဖုၣ်, ယဒုးထူးတီၤထီၣ်စီၤအၤဘြၤဟၣ်လီၤ. ကဲဝဲဒၣ်ကယူၢ်ထီၣ်စုဒ်လဲၣ် သုကနၣ် ပစံးဒံးခါပမၤထီၣ်အိၣ်လီၤတၢ်မနုၤလဲၣ်, တီတီ လၢကစၢ်ယွၤအမဲာ်ညါ, ယဲယထံၣ်ဒ်န့ၣ်လီၤ. ဘၣ်မနုၤစ့ၢ်ဝဲဒၣ်ယူၢ်ထီၣ်စု လၢစဒိၣ်စီၤပၤ, တီတီလၢကစၢ်ယွၤအမဲာ်ညါ, တီတီလၢယအၢၣ်လီၤနၤန့ၣ် တၢ်လၢအဘၣ်ဃးဒီးနၤ, ဒီးဝ့ၢ်စဒိၣ်ဒီးနတၢ်ဖိတၢ်လံၤခဲလၢာ်န့ၣ် လုၢ်တဘိ ယတဟံးဘၣ်, ခီၣ်ဖံးအပျံၤတဘိဒၣ်လဲာ် ယတဟံးဘၣ်. မ့ၢ်စံးဒ်န့ၣ် အဝဲဒၣ်လုၢ်ထီၣ်တၢ်မနုၤလဲၣ်. မ့ၢ်စံးဒ်န့ၣ် ဟ့ၣ်ဝဲဒၣ်စီၤမၤကံစဒ့ အဝဲဒၣ်ဟ့ၣ်ဝဲတၢ်မနုၤလဲၣ်ဟီ. တနံၤညါအံၤန့ၣ် အဝဲတဟံးတၢ်နီတမံၤဘၣ်. လၢဘၣ်ဃးဒီးတၢ်ဒုးတခါအံၤန့ၣ် အဝဲဒၣ်တဟံးတၢ်နီတမံၤဘၣ်. မ့မ့ၢ်တခီန့ၣ် တနံၤညါအံၤတၢ်လၢအိၣ်ဒီးဆံဆဲၣ်ပူတပူန့ၣ် အဝဲဒၣ်ဟ့ၣ်ဝဲန့ၣ်မ့ၢ်တၢ်မနုၤသ့ၣ်တဖၣ်လဲၣ်. ဆဲးဖးကွၢ်, ဆဲးဖးကွၢ်, ပကထံၣ်ဘၣ်တၢ်ဖဲလဲၣ်. နကစံးဘၣ်ဖုၣ်, ယဒုးထူးထီၣ်တီထီၣ်စီၤအၤဘြၤဟၣ်လီၤ. တၢ်လၢအိၣ်ဒီးယၤ, တၢ်လၢကစၢ်ယွၤဟ့ၣ်ယၤ, လၢအမ့ၢ်ယတၢ်သ့ၣ်တဖၣ်အံၤအကျါန့ၣ် ယလုၢ်ထီၣ်ဆူကစၢ်ယွၤလီၤ. တမ့ၢ်ဟးဟံးပှၤတၢ်, တမ့ၢ်ဟးဟံးလၢဝဲဒၣ်ပှၤအဂၤအတၢ်ဘျုး. အဃိသတးန့ၣ် ဘၣ်ဃးဒီးလံာ်စီဆှံတဆၢအံၤ ပကထံၣ်ဘၣ်စ့ၢ်ကီးလၢစီၤပၤစီၤဒၤဝံးအအိၣ် ကဲပကကွၢ် တၢ်ဘၣ်ထွဲ ဖဲလံာ် 1 ၡမူၤအ့လး 30, 1 ၡမူၤအ့လး 30 န့ၣ် ပကထံၣ်ဘၣ်ဒၣ်စီၤပၤစီၤဒၤဝံးစ့ၢ်ကီး ဖဲန့ၣ်အဝဲဒၣ်တၢ်သူၣ်တီသးရၤ လၢကစၢ်ယွၤအမဲာ်ညါအိၣ်ဖျါထီၣ်စ့ၢ်ကီးဝဲဒၣ်ဖဲန့ၣ်တဘီန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးလၢတၢ်ဆိၣ်ဂ့ၤအဖီခိၣ် မ့ၢ်ဖ့ၣ်ဆၢက့ၤ ကစၢ်ယွၤလၢတၢ်ဂ့ၤဒ်လဲၣ်. ယဖးဘၣ်ဒၣ်ပှၤထူးပှၤတီၤတဂၤန့ၣ် ပှၤမ့ၢ်ဃ့တၢ်မၤဘူၣ်န့ၣ် အဝဲဒၣ်အိၣ်ဒီးအပျဲၢ်အါမး, လဲၤထၢဝဲဒၣ်လၢန့ၣ်တစဲး, လဲၤထၢဒၣ်ကဲနဲနၤဟ့ၣ်ထံ, နဲနၤဟ့ၣ်ထံ, နဲနၤဟ့ၣ်ထံဘျီ ကွၢ်မံလိာ်တစဲးဖိ အဝဲဒၣ်ဟ့ၣ်မၤပှဲၤ တဲအအံၤပဟ့ၣ်သုလီၤ. အဘျီပှၤမ့ၢ်မၤနီၢ်စိရိၤန့ၣ်အိၣ်ဒၣ်လီၤထဲအဝဲလီၤ. ဘၣ်ဆၣ်တနၤန့ၣ် အဝဲဒၣ်မံမီၢ်တၢ်, မံမီၢ်တၢ်ဘျီန့ၣ် လၢမူခိၣ်ဘီမုၢ်န့ၣ် ဟံၣ်တဖျၢၣ်ဒိၣ်တဖျၢၣ်ဒိၣ်တဖျၢၣ်ဒိၣ်, ဘၣ်ဆၣ်လၢအကျါန့ၣ် ဟံၣ်ဖိဆံးဆံးဖိအိၣ်တဖျၢၣ်, ဒီးအဝဲဒၣ် သံကွၢ်ဝဲဒၣ်, ဟံၣ်တခါန့ၣ်မတၤဟံၣ်လဲၣ်, အိၣ်တဲဒၣ်ပှၤခီၣ်နတရဲဟံၣ်, အံၤ တၢ်တဂီၤဟံၣ်ဒိၣ်နၤလၢ လၢန့ၣ်တခါ အိၣ်ဒၣ်ကလၤသူလၢအခီဝဲဒၣ် အန့ၣ် အမၤကဆှဲကဆှီနကြၢး, ဟံၣ်တၢ်တဂီၤဟံၣ်မ့ၢ်ဒိၣ်ဒ်ယဟံၣ်ဒ်နတဲလီၤအိၣ်ဧါ. လၢခံဒီး သုကွၢ်ဟံၣ်ဆံးဆံးဖျၢၣ်န့ၣ် မတၤဟံၣ်လဲၣ်, ကမ့ၢ်လၢအပှၤလၢဟဲအိၣ်လၢယဟံၣ်လၢ တမ့ၢ်ဘၣ် အန့ၣ်နဟံၣ်, နယဟံၣ်ဘၣ်မနုၤ စံးန့ၣ်အဝဲသ့ၣ်, တဲဒၣ်န့ၢ်ဒၣ်တၢ်အဘျဲၣ်အစဲၣ်လီၤန့ၣ်, အဝဲသ့ၣ်တဖၣ်နဃ့အီၤ အဝဲသ့ၣ်ဟ့ၣ်လၢတၢ်သးအိၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တၢ်သ့ဟ့ၣ်ဆၢက့ၤကစၢ်ယွၤတၢ်အဂ့ၤကတၢၢ်, တမ့ၢ်လၢပှၤအတၢ်မၤဖံးဘၣ်နီၤ, တမ့ၢ်လၢပှၤအတၢ်မၤဖံးဘၣ်, တၢ်လၢကစၢ်ယွၤဟ့ၣ်သါအီၤအကျါမး အဝဲဟ့ၣ်က့ၤဝဲဒၣ်လီၤ. အဃိတနံၤအံၤပကွၢ်ဒီးဖဲ 1 ၡမူၤအ့လးအဆၢဒိၣ် 30 ပကထံၣ်ဘၣ်စီၤဒၤဝံး ဒီးပှၤဂီၢ်အဂၤ 600 န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ကဲ ပကဖးဝဲဒၣ်ဖဲလဲၣ်န့ၣ် အဆၢဖိ 3 န့ၣ်, ဒီးစီၤဒၤဝံးဒီး အပှၤကညီဟဲက့ၤတုၤလၢဝ့ၢ်ပူၤ မ့ၣ်အူလီၤ. ဒီးအဖိမါဒီးအဖိခွါ ဒီးအဖိမုၣ်န့ၣ် တၢ်ဖီၣ်န့ၢ်မၢကဲကုၢ်က့ၤအီၤလီၤ. ဒီးစီၤဒၤဝံးဒီး ပှၤဂီၢ်မုၢ်အိၣ်ဒီးအီၤန့ၣ် ထုးထီၣ်အကလုၢ်, ဒီးဟီၣ်ဝဲတုၤအဟီၣ်တကဲလၢၤဘၣ်လီၤ. ဖးစးအသီတဆၢဒီး, ဒီးတၢ်ဖီၣ်န့ၢ်မၢကဲကုၢ်ဒၤဝံးအမါခံဂၤ, ဒီးပှၤအံၣ်စရ့လးဖိနီၢ်အဃံနိၣ်, ဒီးပှၤကၤမ့လးဖိစီၤနၤဘလးအမါ, ဒီးအဘံကၤယၤလးလီၤ. ဆၢဖးဒီးတဆၢဒီး ဆၢဃုန့ၣ်တဲလဲၣ်, ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ် အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံး ပာ်ဆူၣ်အသးလၢယွၤအပူၤလီၤ. တၢ်လၢမ့ၢ်ဟဲထီၣ်နဖိနမါအဂ့ၢ် နဖိနလံၤအဂ့ၢ်ဘျီန့ၣ် ပှၤကိးဂၤဒဲးအသးတံၢ်အိၣ်လီၤ. လၢပစံးဒံးခါန့ၣ်, ပစံးဒံးပဒိၣ်ထီၣ်တစဲး ပှၤဖီၣ်ဆီအယွဲၢ်ဖိန့ၣ်သ့, ဖဲန့ၣ်အခါန့ၣ် ပညၣ်ဝဲဒၣ်တဂၤအဖိခွါအိၣ်တဂၤ, ဒီးအဖိခွါန့ၣ် ပမ့ၢ်တဲလၢဖုၣ်န့ၣ် ပှၤဖီၣ်ဝဲဒၣ်အကျါန့ၣ် အဖိခွါပာ် ဖဲန့ၣ်အဝဲဒၣ်လူၤဝဲဒၣ်တၢ်လဲၤဒိးန့ၣ် နစီၤတၢ်မံၤမးန့ၣ် နမၤစီၤဒၣ် ဖးယါဒၣ်ဒီးမၤဃးလၢသပၢၤတဖျၢၣ်အပူၤန့ၣ်, ဒီးစိၤဖျါဂ့ၤအီၤတစဲးန့ၣ်, ဖဲန့ၣ်ဘျီန့ၣ် အဖိခွါသးကဃ့ၢ်, ဒီးပယီၤသးကဃးတဲ ဟ့ၣ် မပြေးနဲ့, ဒါနင်တို့ပြေးလို့မရဘူး, ဒါကျွန်မသား, သုးဖိဒီးဘၣ်ပျံၤအီၤ, အဃိသတးန့ၣ် တုၤလၢတကဲတကဲ က့တဲကတဲဘျီ တၢ်အဲၣ်တၢ်ကွံတပျံၤကျိဝဲ, အဃိန့ၣ် ပကထံၣ်ဘၣ်ဒၣ်ဖဲ ပှၤဂီၢ်မုၢ်သ့ၣ်တဖၣ်မ့ၢ်ပှၤသုးဖိကိးဂၤဒဲးလီၤ. ဘၣ်ဆၣ်ဖဲအဝဲသ့ၣ်ဟဲက့ၤထံၣ်ဝဲဒၣ်အဝ့ၢ်မ့ၣ်အူအီၣ်, ဖဲထံၣ်ဝဲဒၣ်အဖိမါသ့ၣ်တဖၣ်ဘၣ်တၢ်က့ၤစိာ်မၢကဲကုၢ်အီၤန့ၣ်, အဝဲသ့ၣ်တဖၣ်အသးန့ၣ်လီၤဘှါတုၤဒၣ်လၢဟီၣ်ဖးဒိၣ်, ဒီးပာ်ဒ့ၣ်ပာ်ကမၣ်ဝဲဒၣ်စီၤဒၤဝံး အဒိၣ်ကတၢၢ် သးကကွံာ်ဝဲဒၣ်စီၤဒၤဝံးလၢလၢၢ်န့ၣ်လီၤ. ဖဲန့ၣ်စီၤဒၤဝံးနာ်က့ အမါပာ်ခံဂၤ, ပှၤဂၤအမါပာ်တဂၤ အဝဲအမါပာ်ခံဂၤ, တၢ်ဖိတၢ်လံၤပာ်ခဲလၢာ်လီၤ. အဝဲလၢအသူၣ်ကိၢ်သးဂီၤန့ၣ် ဘၣ်ဆၣ်ဆၢကတီၢ်ဒ်န့ၣ်, တၢ်အိၣ်သးဒ်န့ၣ်န့ၣ်, ပထံၣ်ဘၣ်ဒၣ်စီၤဒၤဝံးစ့ၢ်ကီး, အဝဲဒၣ်တၢ်မနုၤလဲၣ်, ဒီးစီၤဒၤဝံးပာ်ဆူၣ်အသးလၢယွၤအပူၤလီၤ. တနံၤညါအံၤ မ့တမ့ၢ်လၢကစၢ်ယွၤမ့ၢ်ပတၢ်မုၢ်လၢ်, မ့တမ့ၢ်လၢကစၢ်ယွၤမ့ၢ်ပတၢ်သးခု, မ့တမ့ၢ်လၢကစၢ်ယွၤမ့ၢ်ပဂံၢ်ပဘါန့ၣ် မတၤမးဟ့ၣ်ပှၤတၢ်ဂံၢ်တၢ်ဘါတန့ၢ်လၢၤဘၣ်ကွၢ်. အဂ့ၢ်ဒ်လဲၣ်, တနံၤညါပကွၢ်အဒိကီၢ်အဘူးကတၢၢ်ကီၢ် Japan, အဘူးကတၢၢ်ကီၢ် Japan, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအဘါဝဲဒၣ်မုၢ်အဃိန့ၣ်, အဝဲသ့ၣ်ကျဲးစၢးတၢ်, အဝဲသ့ၣ်ပှၤဘါခရံာ်ကၢ်ဒံး, ဒီးအဝဲသ့ၣ်ကျဲးစၢးကျဲးစၢးတၢ်ဒီးဘၣ်မနုၤလဲၣ်, မ့ၢ်တကဲထီၣ်လိၣ်ထီၣ်တၢ်ဒီး အဝဲသ့ၣ်မၤသံလီၤက့ၤအသးလီၤ. ဘၣ်ဆၣ်တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကစၢ်ယွၤလၢပဘါအီၤန့ၣ်, ဖဲပှၤဂံၢ်စၢ်ဘါစၢ် ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်အံၤန့ၣ်, ပှၤတီခိၣ်ရိၣ်မဲက့ၤတၢ် မ့ၢ်ဒၣ်ပှၤလၢအပာ်အသးလၢကစၢ်ယွၤအပူၤလီၤ. ပှၤလၢအပာ်ဆူၣ်အသးလၢကစၢ်ယွၤအပူၤလီၤ. စီၤဒၤဝံးတူၢ်ဘၣ်ကစၢ်ယွၤ, ယဘၣ်မၤဒ်လဲၣ်. စီၤမိၤၡ့ဖဲဘၣ်ကွၢ်ဆၢၣ်မဲာ်ဒီး ပီၣ်လဲၣ်လပီအိၣ်လၢအမဲာ်ညါ, ပီၣ်လဲၣ်ဖးဒိၣ်လၢအမဲာ်ညါအံၤန့ၣ်, တဘျီဘျီပနၢ်တပၢၢ်ဘၣ်ကွၢ်, ပဝဲပထံၣ်ဒၣ်ပီၣ်လဲၣ်လၢပီၣ်လဲၣ်လီၤ. ဘၣ်ဆၣ်ကစၢ်ယွၤမၤလိာ်ပှၤအံၣ်စရ့လးဖိတခါ, မ့ၢ်သုတိၢ်နီၣ်တတိၢ်နီၣ် အါတက့ၢ်ဒ်ပတတိၢ်နီၣ်ဘၣ်. တဲဒၣ်ဒုၣ်ဒါလၢသုထံၣ်အီၤခဲအံၤန့ၣ်တၢ်မနုၤလဲၣ်, လၢအလီၢ်ခံန့ၣ်ဘၣ်မနုၤလဲၣ်, သုတထံၣ်လၢအီၤနီတဘျီဘၣ်, ကွၢ်ဃာ်လၢကွၢ်လၢကွၢ်, သုတထံၣ်လၢအီၤနီတဘျီဘၣ်. ဒီးသုတၢ်ဟးထီၣ်လၢကီၢ်အဲၤကူပတူး ထွံၣ်တဒုဒၣ်လဲာ်ဘၣ်မနုၤလဲၣ် တကွၢ်ထီၣ်သုမဲာ်ဒီးမိၢ်သုဘၣ်. အခီပညီန့ၣ် သုတဟးထီၣ်ဘၣ် ကိၣ်ဆီကိၣ်ဆီဘၣ်. ဟးထီၣ်ဒီးတၢ်လၢတၢ်ပှဲၤ, အဝဲသ့ၣ်တဖၣ်ဃ့ဝဲဒၣ်ယံၤကစၢ်တၢ်ထူးတၢ်တီၤ ယံၤကစၢ်ဘၣ်ယိၣ်ခဲလၢာ်ခဲဆ့ ပျံၤအီၤလံ, ပျံၤအီၤလံ. ဒီးပကထံၣ်ဘၣ်ဝဲဒၣ် ဖဲပှၤအံၣ်စရ့လးဖိတဖၣ်အတၢ်ဟးထီၣ်ဝဲဒၣ်မုၢ်တနၤန့ၣ် ဒီးပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်ဒ်န့ၣ်အဃိသတး လဲၤတၢ်တယံာ်တမီၢ်ဘၣ်ဒီးဘၣ်မနုၤလဲၣ်, ဘၣ်ခီဝဲဒၣ် ပီၣ်လဲၣ်ဂီၤန့ၣ်လီၤ. အဝဲသ့ၣ်တဖၣ်ထံၣ်ဝဲတၢ်တခါအံၤတၢ်ကီကတၢၢ် ပကလဲၤဒ်လဲၣ်, ပကဘၣ်မၤဒ်လဲၣ်. ဒီးတၢ်တခါလၢယတသးပ့ၤနီၣ်နီတဘျီ, တၢ်ကတိၤလၢနၢ်လၢယနၢ်ဟူအီၤထီဘိ သရၣ်တဂၤတဲဝဲဒၣ်, တၢ်လၢကစၢ်ယွၤန့ၣ် ကိးထုးထီၣ်နၤလၢကီၢ်အဲၤကူပတူးန့ၣ် မ့ၢ်လၢအဆှၢနၤသ့အဃိကိးထုးထီၣ်နၤလီၤ. တနံၤညါအံၤကစၢ်ယွၤဆှၢနၤလၢတၢ်လီၢ်တတီၤယဲၢ်, မ့ၢ်လၢကစၢ်ယွၤဆှၢနၤသ့အဃိ ပာ်နၤလၢတၢ်လီၢ်တတီၤလီၤ. ကိၢ်တဂ့ၤ, ပှဲၤလၢပတကိၢ်, ကိၢ်ယၤတဂ့ၤ, တၢ်လၢနကိၢ်တၢ်ခါန့ၣ် နဆံးန့ၣ်တဂ့ၤ, တၢ်လၢပှၤမၤန့ၢ်နလီၤယီၤဂၤန့ၣ် အဆိကတၢၢ်မံတန့ၢ်လီၤ. တၢ်ကိၢ်တၢ်, ကိၢ်တၢ်လီၤမံတန့ၢ်, မံတန့ၢ်ဘျီအသွံၣ်ကျိၤဆံးချ့ဒီး အဘျီဘၣ်မနုၤလဲၣ်, အဝဲသွံၣ်ကျိၤစးထီၣ်သး, တၢ်ဆါခဲလၢာ်န့ၣ် ဟဲလၢပှၤလၢအဃိာ်ဂီၤတၢ် တၢ်ဆါခဲလၢာ်ဘျါက့ၤလၢပှၤလၢအသးခုထီဘိလီၤ. အဃိန့ၣ်တနံၤညါအံၤ သးခုလၢကစၢ်ယွၤအပူၤန့ၣ် စီၤပီလူးတဲပှၤန့ၣ် တမ့ၢ်တၢ်ခီလီခီပယၢ်ဘၣ်. သးခုလၢကစၢ်ယွၤအပူၤလၢတၢ်မနုၤလဲၣ်, အဝဲဒၣ်အိၣ်လၢဃိာ်ပူၤ ကွဲးဒၣ်သးခုလၢကစၢ်အပူၤတဘိယူၢ်ဃီတက့ၢ်. ဝဲဒၣ်လၢတၢ်ပှဲၤလၢပမဲာ်ညါဒီးဘၣ်မနုၤလဲၣ် ပတသးခုဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဖိသၣ်ပှၢ်တဂၤဟဲလၢ Billy Graham အအိၣ်, တဲဝဲဒၣ်ဒ်လဲၣ် သရၣ်ဧၢ, လံာ်စီဆှံကွဲးတၢ်ခါတယၤတလိၣ်, ဖဲလဲၣ်တဘီလဲၣ်ဖိခွါ, ဒီးစီၤယိၤနါအိၣ်လၢညၣ်ဟၢဖၢပူၤတခါတၢ်, ဆိကမိၣ်ကွၢ်သၢသီဒီး တၢ်တခါအံၤန့ၣ် ဟဲက့ၤထီၣ်ဝဲသ့န့ၣ် မ့ၢ်တၢ်တခါအံၤတယၤတလိၣ်, supernaturally တမ့ၢ်. ဖဲန့ၣ်သရၣ် Billy Graham တဲဒၣ် တၢ်မနုၤကွဲးလဲၣ်, လံာ်စီဆှံကွဲး, လံာ်စီဆှံမ့ၢ်ကွဲးဒၣ်လၢတၢ်မနုၤလဲၣ်, ညၣ်အိၣ်လၢစီၤယိၤနါဟၢဖၢပူၤသၢသီနာ်က့ ဖိခွါဧၢ, ယနာ်, အဂ့ၢ်ဒ်လဲၣ် လံာ်စီဆှံကွဲးအဃိန့ၣ်လီၤ. တနံၤညါအံၤ စီၤယိၤနါအိၣ်လၢညၣ်ဟၢဖၢပူၤသၢသီဒီး စံးထီၣ်ပတြၢၤကစၢ်ယွၤကဲဒ်ဝဲပအီၣ်ဘၣ်ညၣ် ကသူညၣ်အိၣ်လၢဖၢပူၤဒီးဘၣ်မနုၤလဲၣ်, တဘျီဘျီ ပတဲအဃံအါ တနီၤနီၤတမိၣ်စံးဘျုးသးကစၢ်ယွၤဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်ဖဲ စီၤဒၤဝံးပာ်ဆူၣ်အသး သ့ၣ်ညါဝဲဒၣ်ပှၤမၤနၢၤတၢ်သ့, ပှၤလၢအဆှၢပှၤသ့န့ၣ်မ့ၢ်ဒၣ်ကစၢ်ယွၤထဲတဂၤလီၤ. ဒီးပကထံၣ်ဘၣ်ဝဲဒၣ် အဝဲဒၣ်ကိးထီၣ်ဝဲဒၣ်ပှၤ 600 ချက်ချင်းလီၤ, လူၤဃီၤဝဲဒၣ် ဒီးအဝဲသ့ၣ်လဲၤဒီး ကစၢ်ယွၤပာ်တ့ၢ်န့ၢ်အီၤသဲလိာ်စးတခါ, ပှၤတဂၤလီၤဃံၤလၢကျဲ လီၤဃံၤကျဲဒီးအဝဲဒၣ်ဒုးအိၣ်ဝဲဒၣ်ထံ, ဒီးမၤစၢၤဝဲဒၣ် သုကွၢ်နမ့ၢ်မတၤလဲၣ်, ယမ့ၢ်ဒၣ်ပှၤအၤမလ့းဖိ, ယအိၣ်တစူၤဘၣ် အဃိသတးန့ၣ် ယစီၤပၤန့ၣ်ပာ်တ့ၢ်ယၤလီၤ, မံသံကသံမစါ, ဖဲန့ၣ်စီၤဒၤဝံးတဲအီၤ, နဆှၢပှၤလၢနစီၤပၤအိၣ်သ့ဧါ. သုမ့ၢ်တတဲယၤလၢ သုမ့ၢ်တမၤသံယၤဒ်ယကဆှၢလီၤ. လၢခံကတၢၢ် ပသ့ၣ်ညါဘၣ် အဝဲသ့ၣ်ဘၣ်လဲၤခီဒၣ်တၢ်ဖးယံၤအဃိန့ၣ် ပှၤအံၤ 600 အကျါန့ၣ် ပကထံၣ်ဘၣ်ဒၣ် တနီၤနီၤန့ၣ် တၢ်ဘှံးသးအဃိသတးန့ၣ် 200 န့ၣ် အိၣ်တ့ၢ်. တနံၤညါအံၤ ပကမၤဂ့ၤတၢ် တနံၤညါအံၤ ပကမၤဘျုးတၢ်န့ၣ် တဘၣ်ဆိကမိၣ်လၢပှၤကိးဂၤဒဲးကမၤသကိးတၢ်ဒီးနၤတဂ့ၤနီၤ. ပှၤလၢအဲၣ်ဒိးအိၣ်တ့ၢ်အိၣ်, ပှၤလၢတအဲၣ်ဒိးမၤတၢ်အိၣ်, ပှၤလၢအကထီဒါနၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အခဲအံၤပှၤအိၣ်တ့ၢ်ဝဲဒၣ် 200, အိၣ်ဒံး 400 လီၤ, ဒီးလဲၤလီၤ. ပမ့ၢ်တဲလၢအဖုၣ်န့ၣ် ကစၢ်ယွၤဟ့ၣ်လီၤစီၤဒၤဝံးလၢတၢ်မၤနၢၤလီၤ. ဒီးဖဲအဝဲဒၣ်ဟဲက့ၤဝဲဒၣ်, ကဲ ဟဲက့ၤဝဲဒီး အဖိဒီးအမါဒ်သိးမုၢ်ကလီၤ, တၢ်ခဲလၢာ်ကစၢ်ယွၤဟ့ၣ်လီၤက့ၤဝဲဒၣ် စီၤဒၤဝံးလီၤ. ဖဲန့ၣ်န့ၣ် တၢ်တဘၣ်လီၢ်ဘၣ်စးအိၣ်ထီၣ်လံ. ပှၤ 400 ဒီးပှၤ 200 အံၤ, ပှၤ 400 န့ၣ် တဲဝဲဒၣ်စီၤဒၤဝံးဒ်လဲၣ်, အဝဲသ့ၣ်တပာ်ဘၣ်တမံၤ. အဃိတၢ်န့ၢ်သါလၢပဒိးန့ၢ်က့ၤန့ၣ် နတကြၢးဟ့ၣ်အဝဲသ့ၣ်လၢၤဘၣ်. မ့ၢ်ဒၣ်လၢပှၤလၢ ဘၣ်ခီၣ်ဆါသးပဝဲသ့ၣ်တဖၣ်အဂီၢ်လီၤတမ့ၢ်. ကဲ ပကဖးဝဲဒၣ်စီၤဒၤဝံးအတၢ်ပာ်သူၣ်ပာ်သး လၢတၢ်ဟဲက့ၤတဘျီအံၤ လၢတၢ်ဟ့ၣ်တၢ်ဂ့ၤတလၢကစၢ် 23, ဒီးစီၤဒၤဝံးစံးဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, သုတဘၣ်မၤဒ်န့ၣ် လၢတၢ်လၢယွၤဟ့ၣ်လီၤပှၤ လၢအအံးလီၤကွၢ်လီၤပှၤ, ဒီးဟ့ၣ်လီၤကွံာ်ပှၤလၢအဟဲထီဒါပှၤတဖုဆူပစုပူၤန့ၣ်ဘၣ်. ဒီးမ့ၢ်မတၤကဒိကနၣ်သုကလုၢ်လၢတၢ်တမံၤအံၤအဂ့ၢ်အကျိၤလဲၣ်. အဂ့ၢ်ဒ်အံၤ, ဒ်ပှၤလၢအလဲၤလီၤဆူတၢ်ဒုးပူၤတဂၤအဂီၢ်အသိးန့ၣ်, လၢအအိၣ်လီၤတဲာ်ဒီးတၢ်ဖိတၢ်လံၤတဂၤအဂီၢ် ကဒ်န့ၣ်အသိးလီၤ. ကဒိးန့ၢ်ဘၣ်တၢ်ဒ်န့ၣ်အသိးလီၤ. သုဆိကမိၣ်လၢသုမၤနၢၤတၢ်လၢသုဂ့ၤသုဘါနၤ, သုဆိကမိၣ်လၢတၢ်သ့ၣ်တဖၣ်အံၤသုတၢ်နၤ, လံာ်စီဆှံတဲဒၣ်မနုၤလဲၣ်, စီၤဒၤဝံးတဲ မ့ၢ်ဒၣ်ကစၢ်ယွၤဟ့ၣ်သုန့ၣ်လီၤ. အဃိတနံၤတၢ်အိၣ်ဒီးပှၤခဲလၢာ်န့ၣ်မ့ၢ်ဒၣ်ကစၢ်ယွၤတၢ်ဟ့ၣ်လီၤ. ယမ့ၢ်တဲဒ်ဒီးယသ့ၣ်နီၣ်ဒီးဖုမူလၢာ်လီၤ. တဲဒၣ်ပကြၢးစံးဘျုးကစၢ်ယွၤဒိၣ်မးလီၤ. အဂ့ၢ်ဒ်လဲၣ် ကစၢ်ယွၤတ့လီၤန့ၢ်ပှၤပမဲာ်တူာ်နီၤ. ယကွၢ်ပှၤကညီတနီၤနီၤ အိၣ်လၢပသိၣ်ကျါဖဲအမဲာ်တူာ်ဂ့ၤမးဂ့ၤတနီၤနီၤန့ၣ်, တနီၤနီၤဒ်အမဲာ်တူာ်တသ့ဂ့ၤက့ၤစီၤ နာ်က့ဒ်လဲၣ်ဒ်လဲၣ် ပမဲာ်တူာ်အိၣ်ကိးဂၤဒဲးလီၤ. တဲဒၣ်ကစၢ်ယွၤတ့လီၤန့ၢ်ပှၤပမဲာ်တူာ်န့ၣ် ပှၤတနီၤနီၤတပာ်လုၢ်ပာ်ပှ့ၤဘၣ်, လဲၤဘျီလုၢ်ဝဲခဲလၢာ်ခဲဆ့, ယဲန့ၣ် ယမ့ၢ်မ့ၢ်ပှၤမ့ၢ်တဲယၤလၢတီသးကတဲမစါ, ပှၤမ့ၢ်လုၢ်ပှၤမဲာ်တူာ် ယကွၢ်အမဲာ်ဂၤလီၤတန့ၢ်သးလီၤ. အိၣ်ပျါပျါကံ ယကွၢ်တဂ့ၤတကါနီၤ, အမ့ၢ်လုၢ်ဘၣ် တၢ်နမဲာ်တူာ်ကစၢ်ယွၤတ့လီၤနၤ အပိာ်စၢ်ဖိကွဲးဒီး နလဲၤလုၢ်ဝဲဘျီ နဖျါဝါပဲာ်လဲၣ်ပူၤ ဖဲန့ၣ်ဘျီန့ၣ် ပတဲဒၣ် ကစၢ်ယွၤန့ၣ် တ့လီၤဒၣ်, တနီၤနီၤပာ်တ့ၢ်ဝဲတဘိဘိ နာ်က့ပာ်တ့ၢ်ဝဲနဘၣ်စံးဘျုး, တ့လီၤဝဲဒၣ်န့ၣ် အအံၤနီၤ တၢ်မံကိၢ်န့ၣ်, တၢ်မံကိၢ်န့ၣ် နကွၢ်မုၢ်ဟဲထိဒံးဘၣ်, မုၢ်ဟဲထိဒံးသိး တဘၣ်နမဲာ်ချံဘၣ် အဝဲဒၣ်ခီၣ်နၤဒ်သိးၡၢ်ထိဖိ, ဒီးမၤဃးဒၣ်ဒီးအစုဖိစိၤအိၣ်ဒီးကဒုကဒုဖိ, ကဒုကဒုဖိစိၤဘၣ်မနုၤလဲၣ်, အဝဲဒၣ်နကွၢ်ဒီးတၢ်ဒီးအဆံးပျ့ၤ, နမဲာ်တဆှံဘၣ်, နကၠိလီၤဒံးတစဲးပူၤဒီးအမူဂ့ၤဒီးဒံး ဖဲန့ၣ် ပကွၢ်ဒၣ်တဲဒၣ်, ဒီးကစၢ်ယွၤန့ၣ် တ့လီၤနမဲာ်ဆူၣ်န့ၣ် တမၤကတၢၢ်ဖံဘၣ်, မၤဝဲလံ, မၤဝဲလံစိၤဒၣ်မနုၤလဲၣ်, မူခိၣ်ထံမံလီၤဘၣ်မနုၤလဲၣ်, မူခိၣ်ထံမံလီၤ ဘၣ်ဟဲလီၤလၢနမဲာ်ချံပူၤ, အဝဲဒၣ်ဟဲလီၤလဲၤကၠီၣ်က့ၤနမဲာ်ချံလီၤ, စံးဘျုးစၢ်ကစၢ်ယွၤလၢတ့လီၤနမဲာ်တူာ် ဒီးတဲကစၢ်ယွၤတ့လီၤဒီးနနါဒ့န့ၣ် တပာ်နၤအပူၤခံပူၤလၢတၢ်ဖီခိၣ်နဘၣ်စံးဘျုး, မ့ၢ်ပာ်အပူၤခံပူၤလၢတၢ်ဖီခိၣ် မူခိၣ်မံဆူၣ်မး နနါဒ့နကပြဿနာ နကဘၣ်ဟးမၤဂၤဒ်တဆံးလီၤ. အဃိပာ်နၤနါဒ့အပူၤခံပူၤလၢတၢ်ပျၢ်, တၢ်သ့ၣ်တဖၣ်အံၤ ပတစံးဘျုးကစၢ် မ့ၢ်ပက့ၤကွၢ်အံၤအံၤ နယနါဒ့ခါပှၢ်ပသံး, ပှၤတနီၤနီၤ တစံးဘျုးကစၢ်ယွၤ ပဒုၣ်ဒဲးကစၢ်ယွၤအတၢ်စံးတၢ် အဃိန့ၣ် ပကဖးလီၤတံၢ်, မ့ၢ်ပမ့ၢ်ကစၢ်ယွၤအစုတၢ်ဘၣ်တ့အတမၤတ့န့ၣ် ကဲပှၤဖးလံာ်စီဆှံတတီၤ, 1 မိၤၡ့အဆၢဒိၣ် 2 အဆၢဖိ 7 တဲဝဲဒၣ်ဒ်လဲၣ်. 1 မိၤၡ့အဆၢဒိၣ် 2 အဆၢဖိ 7 န့ၣ် သးဘၣ်တဲလဲၣ်. တ့လီၤပှၤကညီလၢဟီၣ်ခိၣ်ကမူၣ်, ဒီးအူနုာ်တၢ်မူအသး, ကစၢ်ယွၤတ့လီၤပှၤကညီလၢအစု, ကဲပကွၢ်ကစၢ်ဒီးလၢ, ပကွၢ်ကစၢ်ဒီး 1 မိၤၡ့အဆၢဒိၣ် 9, 1 မိၤၡ့အဆၢဒိၣ် 9 အဆၢဖိ 6 လီၤ. တဲဒၣ်ဒ်လဲၣ်, လီၤတံၢ်ဧါတလီၤတံၢ်ဧါ, ပှၤတဲလဲၣ်, ပှၤလၢအလူလီၤပှၤကညီအသွံၣ်န့ၣ် အသွံၣ်ကဘၣ်တၢ်လူလီၤအီၤလၢပှၤကညီအစုပူၤလီၤ. အဂ့ၢ်ဒ်အံၤ, တၢ်တ့လီၤပှၤကညီလၢယွၤအဂီၢ်လီၤ. တၢ်တ့လီၤပှၤကညီလၢယွၤအဂီၢ်လီၤ. တနံၤညါအံၤ ပမ့ၢ်ကစၢ်ယွၤအဂီၢ်သ့ၣ်တဖၣ် လၢပဘၣ်အိၣ်မူလၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဖဲစီၤဒၤဝံး အဝဲဒၣ်အတၢ်အိၣ်မူန့ၣ် ဖဲအပျဲၢ်အဘီၣ်သ့ၣ်တဖၣ်ကတိၤအါ လၢတၢ်ဘၣ်ဃးဒီးတၢ်ဟံးန့ၢ်တၢ်စုလီၢ်ခီၣ်က့ၤတဲ, သုဆိကမိၣ်လၢသုတၢ် မ့ၢ်ဒၣ်ကစၢ်ယွၤဟ့ၣ်လၤဟ့ၣ်ကပီၤသုအဃိန့ၣ် ပှၤဟဲဒုးတၢ်မ့ၢ်ဂ့ၤ, ပှၤလၢအတဒုးတၢ်မ့ၢ်ဂ့ၤ ခဲလၢာ်ကဘၣ်မၤန့ၢ်ဒၣ်ဒ်သိးသိးလၢတၢ်န့ၢ်သါအံၤအဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် တနံၤအံၤစီၤအၤဘြၤဟၣ် လၢအဝဲဒၣ်အတၢ်ဟ့ၣ်က့ၤဝဲဒၣ် ပှၤလုၢ်တၢ်အဒိၣ်လၢအထီကတၢၢ် လၢပတဲဒၣ် တၢ်အဂ့ၤကတၢၢ်လၢအိၣ်ဒီးန့ၣ် တမ့ၢ်ဟးဟံးလိာ်ဆူပှၤအိၣ်ဘၣ်. မ့ၢ်တခီတၢ်လၢအအိၣ်ဒီးအီၣ်မးဟ့ၣ်ဝဲနီၤ, တမ့ၢ်တၢ်လၢအလဲၤဒုးန့ၢ်ဝဲဒီးဟ့ၣ်ဝဲဘၣ်. ပထံၣ်ဘၣ်တၢ်လၢအအိၣ်ဒီးအီၣ်န့ၣ် အဝဲဒၣ်ဟ့ၣ်ဝဲဒၣ် ဆံဆဲၣ်ပူတပူန့ၣ်လီၤ. အဃိန့ၣ် ပတဲကတၢၢ်တၢ်အဒိဖိတခါ, တဲဒၣ်ကစၢ်ခရံာ်လဲၤဆ့ၣ်နီၤလၢတၢ်တနၢၣ်ဘျီ လဲၤကွၢ်တၢ်လၢ တၢ်လုၢ်ဟံၣ်အခီၣ်ထံးဖိန့ၣ် မတၤအိၣ်လဲၣ်. တဲဒၣ် တၢ်မၤဘူၣ်ဒၢအိၣ်တခါဘၣ်. ဘျီပှၤဟဲဒီးပၢနုာ်တၢ်မနုၤလဲၣ်. ပှၤဟဲဒီးပၢနုာ်ဝဲဒၣ် တၢ်မၤဘူၣ်သ့ၣ်တဖၣ်, ဟဲဒီးပၢနုာ်တၢ်မၤဘူၣ်ဒီး ကစၢ်ခရံာ်ကွၢ်, ကစၢ်ခရံာ်ကွၢ်, နဟဲပၢနုာ်တၢ်မၤဘူၣ်န့ၣ် ကစၢ်ခရံာ်ကွၢ်. ဖဲဘျီပှၤပၢနုာ်တၢ်မၤဝံၤဘျီ ကစၢ်ခရံာ်တဲဒၣ်မနုၤလဲၣ်. လၢပှၤကျါန့ၣ် မုၣ်ကမဲတဂၤန့ၣ်ဘၣ်မနုၤလဲၣ်. ပၢနုာ်တိၢ်ခံဘ့ၣ်တဂၤန့ၣ် အဟ့ၣ်တၢ်အါကတၢၢ်လီၤ. ဖဲန့ၣ်ပှၤနၢ်တပၢၢ်ဘၣ်, ဘၣ်မနုၤအဃိလဲၣ်, ပှၤဂၤပၢနုာ်သ့ၣ်ဒီကၠီၤဒီကၠီၤ, ဟဲဟံးဒီးဒၣ်ဒီတနံၣ်စၢ်ဟဲပၢနုာ်လီၤ. ဘၣ်ဆၣ်ကစၢ်ခရံာ်တဲလဲၣ်, အဝဲတၢ်လၢအအိၣ်ဒီးအီၤခဲလၢာ်န့ၣ် အဝဲဒၣ်ဟ့ၣ်ဝဲဒၣ်ကစၢ်ယွၤန့ၣ်လီၤ. အဃိန့ၣ်တနံၤညါအံၤ တၢ်လၢဆံဆဲၣ်ပူတလိၣ်မၤအါန့ၣ် တလိၣ်ဘၣ်အစှၤဘၣ်, ကဘၣ်မ့ၢ်ဒၣ်တၢ်ဟ့ၣ်လၢသးတခီန့ၣ်လီၤ. ယဖးဘၣ်ဒၣ်သရၣ် ယီကံဆူ, အဝဲဒၣ်ကဘီဒီးတၢ်ဘါယွၤကၠိန့ၣ် တဲဝဲဒၣ်ဘိးဘၣ်သ့ၣ်ညါဒၣ် မုၢ်တနံၤန့ၣ် ပတၢ်ဘါယွၤကၠိန့ၣ် ကဘၣ်မ့ၢ်ဒၣ်ဟီၣ်ခိၣ်ချၢတၢ်ဘါကၠိအဒိၣ်ကတၢၢ်လၢဖဲန့ၣ်အခါန့ၣ်, လၢကိရံယါန့ၣ်အဒိၣ်ကတၢၢ်, ပှၤကဟဲဘါယွၤလၢအဂၤအကလးသ့ၣ်တဖၣ်လီၤ. ဖဲန့ၣ်အခါတၢ်ဘါယွၤကၠိအိၣ်ဒၣ်ဆံးဆံးဖိလီၤ. အဃိတနံၤအံၤကိးတဂ့ၤ အဝဲဒၣ်ကိးမုၢ်နံၤဘါထုကဖၣ်, တဘၣ်သံတဲလၢသရၣ်ယီကံဆူတဂ့ၤ, မဲာ်ညါပတၢ်ဘါကၠိစးထီၣ်သီသီခါန့ၣ် ပတံၤသရၣ်စ့န့ၣ်န့ၣ် ယံာ်ဘျီပကနၣ်မးတမုာ်လၢၤဘၣ်. တဲဒၣ်ပတၢ်ဘါယွၤကၠိပတၢ်အိၣ်ဖှိၣ်န့ၣ် လိၣ်ဝဲဒၣ် phone တဖျၢၣ်, ဖဲန့ၣ်အခါ phone တဖျၢၣ်တဖျၢၣ် တမ့ၢ်တၢ်လၢပမၤန့ၢ်ညီဘၣ်နီၤ, ဒီးလိၣ်ကါတခိၣ်, ဒီးယကွၢ်တခါကဲထီၣ်တသ့ဘၣ်, ဘါဝံၤဘါ ဘါဝံၤဘါ ဘါတဘျုးနံၣ်ညါ, ဒီးလၢခံကစၢ်ယွၤဟ့ၣ်လီၤပှၤ phone တဖျၢၣ် ပှၤပာ်လၢယသ့ၣ်နီၣ်ဒ်ယဆဲးဘၣ်ဒံးအီၤဒံး, နာ်က့တသ့ယံာ်ဘၣ်လီၤ phone အဂၤပၢၢ်လီၤဘျီ phone တဖျၢၣ်န့ၣ် မ့ၢ်လဲၤတုၤဖျဲးတဲဘၣ်လၢက့ၤ, ဒီးကါတခိၣ် ဒီးမ့ၢ်စဲဃဲးမးန့ၣ်, အဃိသတးန့ၣ် တဲဒၣ်ဘါထုကဖၣ်ယံာ်ဘျီန့ၣ် အတၢ်အိၣ်ဖှိၣ်ဖိသ့ၣ်တဖၣ်တဲအီၤဒ်လဲၣ်, ယ့ သရၣ်ဂၤဒုး လဲၤလံယၤသ့ၣ်, တၢ်အတၢ်အိၣ်ဖှိၣ်ဖိဆံးဆံးဖိန့ၣ် နကမၤလီၤလၢဟီၣ်ခိၣ်ချၢတၢ်အိၣ်ဖှိၣ်အဒိၣ်ကတၢၢ်, ဒီးနကဘါထီၣ်တၢ်ဘါကၠိနတအိၣ်တအိၣ်နီတဘျီ ဃုတိၢ်အီၤန့ၣ်မးတန့ၢ်န့ၣ်, ဖဲလီၤတၢ်အိၣ်ဖှိၣ်သးပှၢ်သ့ၣ်တဖၣ် ပှၤပၢၢ်ဆၢတဖၣ်တဲသရၣ်ဒုးလဲၤလံ, ခိၣ်နူာ်တဘၣ်လၢၤဘၣ် ဟးဂီၤလၢာ်လံ, အိၣ်စၢ်ယူယူလၢာ်လံ, ဘၣ်ဆၣ်တနံၤန့ၣ် အဝဲဒၣ်ဘါထုကဖၣ် ကဲကစၢ်ယွၤဒုး ယထံၣ်မှံဃာ်ဝံၤလံ အဝဲဒၣ်ကမၤတၢ်လီၤ. မုၢ်တနံၤန့ၣ် တၢ်အိၣ်ဖှိၣ်အံၤကဒိၣ်ကတၢၢ် လၢဟီၣ်ခိၣ်ချၢလၢကိရံယါတၢ်အိၣ်ဖှိၣ်ကျါန့ၣ်လီၤ. ပှၤဟဲဘါယွၤ ဒီးမ့ၢ်ဆၢက့ၤ အဝဲဘါယွၤဒီဖျၢၣ်အိၣ်လွံၢ် session, သၢ session, ပှၤဘါယွၤ 4 နၣ်ရံၣ်တဘျီ 5 နၣ်ရံၣ်တဘျီ, 6 နၣ်ရံၣ်တဘျီ, သရၣ်တဂၤတနံၤဘၣ်ဟီသရၣ်သၢဘျီသၢဘျီ လၢတၢ်ကစီၣ်တခါန့ၣ်, ယဲဒ်တဟီပူၤသၢဘျီနီတဘျီဒံးဧါ, တၢ်တဆံးနီၤမးဘၣ်မၤမနုၤဖိညါန့ၣ်, အခါဝဲထီၣ်ဒီဖျၢၣ် 4 နၣ်ရံၣ်တဖှဲး 5 နၣ်ရံၣ်တဖှဲး 6 နၣ်ရံၣ်တဖှဲး, ဒီးမ့ၢ်ဆၢက့ၤလီၤ. ပှၤဘါဒီဖျၢၣ်အါကတၢၢ် ကစၢ်ယွၤစူးဖီထီၣ်ခိရံယါကမ့ၢ်ဆၢက့ၤလီၤ. ဖဲန့ၣ်န့ၣ် ကစၢ်ယွၤမၤတၢ်, တမၤပသံတၢ်လၢနဆိကမိၣ်ဖးဒိၣ်ကံဧိၤ, အဃိမုၣ်ကမဲလၢစၤရၤဖးသး, ဝံအ့လံယၤတမ့ၢ်ကဆိကမိၣ်လၢအတၢ်ဆိကမိၣ်ပူၤ, တမ့ၢ်ကဆိကမိၣ်, ဖဲန့ၣ်န့ၣ် အတၢ်စးထီၣ်တၢ်မနုၤလဲၣ်, တဲဒၣ်ပှၤဃ့အီၣ်တၢ်တဂၤ, မုၣ်ဂၤတဂၤလၢအဃ့အီၣ်တၢ်န့ၣ်, တဲဒၣ်သရၣ်ဧၢ, နတဲနကဘီထီၣ်ဝဲဒၣ်နတၢ်ဘါယွၤကၠိအဒိၣ်ကတၢၢ်မး ဘၣ်ယသး, ဘၣ်ဒိယသး, ဒီးယအဲၣ်ဒိးဟ့ၣ်နၤန့ၣ်, ယက့ၤကွၢ်တၢ်မနုၤမးတအိၣ်လၢယဟံၣ်, တၢ်နဃ့အီၣ်တၢ်တၢ်မနုၤကိးလဲၣ်, တဲဒၣ်အိၣ်အီၤလီၤ ယဃ့အီၣ်တၢ်အခွါတဘ့ၣ်လီၤ. အဃိသရၣ် ယဟ့ၣ်မၤဘူၣ်လၢနတၢ်ဘါယွၤကၠိအဂီၢ်လီၤ. ယတခါ, နလဲၤဆါကန့ၢ်အီၤထဲလဲၣ်, တၢ်ဃ့အီၣ်တၢ်အခွါတၢ်တဂ့ၤဆါနီၤ, ဘၣ်ဆၣ်ကစၢ်ယွၤစးမၤတၢ်လီၤ. ပှၤအသးဘၣ်ဒိ, တၢ်ပှၤဃ့အီၣ်တၢ်မး မ့ၢ်ဟ့ၣ်အခွါမံဘူၣ်ဒီး ယဲယကဟ့ၣ်ထဲအံၤ, ယဲယကဟ့ၣ်ထဲအံၤ, စးထီၣ်ဖဲန့ၣ်ဒီး တုၤလၢခဲအံၤထံး, ပကထံၣ်ဘၣ်တၢ်ဘါယွၤကၠိဖျၢၣ်န့ၣ် ခဲအံၤအိၣ်, ယသ့ၣ်နီၣ်ဒ် ပှၤကီၢ်နဲၣ်လၢကီၢ်တကူၣ်န့ၣ်, တဲဒၣ်တၢ်ဘါယွၤကၠိဖျၢၣ် သးဖးဖုအဂ့ၢ်ဖးယံာ်လံ သးလဲၤတုၤသးပာ်ကဖၢလၢသး သးဒိတၢ်ဂီၤလၢအမဲာ်ညါ, သးကလဲၤထီၣ်လၢ state ဖီခိၣ်ဒံးစါဒီး သးကဟဲဒိတၢ်ဂီၤ, သးဟဲထီၣ်ဘျီသးကွၢ်လၢလံာ်ကပၤ, ပှၤလၢကထီၣ်လၢပျဲၢ်စီခိၣ်န့ၣ်, တနံၤအစှၤကတၢၢ်ဘၣ်ပာ်စီဆှံသး 8 နၣ်ရံၣ်မးထီၣ်လၢတၢ်ဖီခိၣ်သ့လီၤ သးက့ၤထီၣ်သးက့ၤစံၣ်လီၤ. အလၢလၢလၢ တနံၤ 8 နၣ်ရံၣ်, အဃိတနံၤညါအံၤတၢ်ခူသူၣ်အီၤန့ၣ် မ့ၢ်ဒၣ် တၢ်အိၣ်လၢကစၢ်ယွၤအမဲာ်ညါလီၤ. ဝဲပအိၣ်လၢပှၤကညီမဲာ်ညါအါ, ပအိၣ်လၢ phone မဲာ်ညါအါ, ပအိၣ်လၢပှၤကညီမဲာ်ညါအါ, ဘၣ်ဆၣ်ပအိၣ်လၢကစၢ်ယွၤအမဲာ်ညါတအါမုၢ်. အဃိန့ၣ်တနံၤညါအံၤ တဲဝဲဒၣ် ပှၤလၢကထီၣ်လၢစ့ၣ်ဖီခိၣ်အံၤဒီးကဟီသရၣ်န့ၣ် တနံၤကဘၣ်ပာ်စီဆှံသးအစှၤကတၢၢ်ဃိးနၣ်ရံၣ်လီၤ. တၢ်ဟဲက့ၤစံၣ်လီၤတဘျီဃီလီၤ. တနံၤတနံၤ ယဖးတၢ်လံာ် 2 နၣ်ရံၣ် 3 နၣ်ရံၣ်, တၢ်ဒီးယဖးလံာ်န့ၣ်မနုၤညါ ပမ့ၢ်ဖးဘၣ်ဖု 8 နၣ်ရံၣ်မး, ယဆိကမိၣ်မုၢ်တနံၤ ပဝဲသ့ၣ်တဖၣ်စ့ၢ်ကီး ပကဲထီၣ်စီၤပီလူးသ့လီၤ. အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤအမဲာ်ညါပှၤလၢအအိၣ်န့ၣ် တမ့ၢ်ပှၤအဆံးနီတဂၤဘၣ်. စီၤပီလူး ဝဲအိၣ်က့ၤလၢကစၢ်ယွၤအမဲာ်ညါန့ၣ် လံာ်စီဆှံလၢပဖးအီၤသ့ၣ်တဖၣ်အံၤအကျါ, လံာ်စီဆှံအသီပူၤန့ၣ် လံာ်စီဆှံတဘျုးဘ့ၣ် 13 ဘ့ၣ်ဆူအဖီခိၣ် အဝဲဒၣ်ကွဲးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒ်သိးလိပှၤလီၤ. တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်လၢပပှၤကလုာ် ဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်လီၤ. တနံၤအံၤ ပှၤအရ့ဒိၣ်ကတၢၢ်နၤလီၤ. စးထီၣ်လၢတၢ်ဃ့န့ၢ်ကစၢ်ယွၤ ဒီးလုၢ်ထွဲ ကစၢ်ယွၤကဟ့ၣ်က့ၤနၤ ဘၣ်လီၢ်ဘၣ်စးတယီၢ်နီတဖျၢၣ်. ဒ်န့ၣ်အသိး တုၤတၢ်လၢပဝဲသ့ၣ်တဖၣ် ပမၤန့ၢ်က့ၤအီၤ လၢစီၤအၤဘြၤဟၣ် ပထံၣ်မၤန့ၢ်တၢ်ခဲလၢာ်န့ၣ် အတၢ်ဟ့ၣ်က့ၤကစၢ်ယွၤန့ၣ် တမ့ၢ်ဟးဟံးဝဲတၢ်ဒီးဟ့ၣ်ဘၣ်, ဟ့ၣ်ဝဲဒၣ်တၢ်လၢအအိၣ်ဒီးအဂ့ၤကတၢၢ်, ဒီးအဝဲဒၣ်တနံၤအံၤထံး ပှၤမ့ၢ်တဲတၢ်ဆံဆဲၣ်ပူၤန့ၣ် ပှၤက့ၤသ့ၣ်နီၣ်ဒၣ်တၢ်ဂ့ၢ်တခါအံၤလီၤ. ဒိၣ်ကတၢၢ်န့ၣ် ပကထံၣ်ဘၣ်ဒၣ် လၢတၢ်ဒိးန့ၢ်အဖီခိၣ်န့ၣ် အဝဲသ့ၣ်ညါတၢ်လၤကပီၤခဲလၢာ်န့ၣ် ဘၣ်ဃးဒီးကစၢ်ယွၤလီၤ. တလီအီၣ်တၢ်နီတခါ, တဟံးဘျၣ်နီတခါ, ဒီးဟ့ၣ်က့ၤတၢ်အဂ့ၤကတၢၢ်လီၤန့ၣ် မ့ၢ်ဝဲဒၣ်ထါညါလံာ်စီဆှံ လၢသိၣ်လိပှၤ, ကစၢ်ယွၤဟ့ၣ်ပှၤတၢ်ခဲလၢာ်လံ တုၤလၢအဖိခွါလီၤ. တနံၤအံၤတၢ်လၢပဒိးန့ၢ်အီၤတၢ်ဆိၣ်ဂ့ၤသ့ၣ်တဖၣ်အံၤ, မ်တၢ်လၢအအိၣ်ဒီးပှၤတံၢ်နီၢ်အံၤ ပက့ၤလၢကစၢ်ယွၤ သုပူၤဖျဲးဒီး တၢ်လီတၢ်ဝံၤကစၢ်ယွၤတဂ့ၤ, သုတပှဲၤလၢတၢ်လဲၤသဒၣ်ကွံာ် ပတၢ်အဲၣ်ခီၣ်ထံးတဂ့ၤန့ၣ် မ့ၢ်ထါညါအံၤ ယွၤအကလုၢ်ကထါဒီးလံာ်စီဆှံလၢပမၤလိန့ၣ်, မ်ယွၤဆိၣ်ဂ့ၤက့ၤကလုၢ်ကထါ လၢပမၤလိန့ၢ်အီၤ, ဒီးတနံၤအံၤ ပကမူထွဲ ဒီးလဲၤသကိးတၢ် ဒ်စီၤအၤဘြၤဟၣ်တၢ်သိၣ်လိပှၤန့ၣ်တက့ၢ်. တၢ်ဘျုးဒိၣ်မးလီၤ.